ဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢပာ်သူၣ်ပာ်သး လၢပကမၤလိဘၣ်ကစၢ်အကလုၢ်ကထါ မ့ၢ်တုၤလၢမုၢ်လွံၢ်နံၤဟါခီလံန့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လၢပဝဲသ့ၣ်တဖၣ် ပကမၤလိဘၣ်ကစၢ်ယွၤအကလုၢ်ကထါဒ်တဟါညါအံၤ ပသရၣ်မုၣ်မူခုၣ် အဝဲဒၣ်ဖးဖျါထီၣ်န့ၣ်လီၤ. ဒီးယကနၣ်သရၣ်မုၣ်မူခုၣ်န့ၣ် မဲာ်ညါအကလုၢ်န့ၣ် စံၣ်လ့ၣ်ပျဲၢ်သါ ဘၣ်ဆၣ်က့ယကနၣ်အကလုၢ်ဂၤလၢယမိၢ်အသးဖိပှၢ်ဒီးအကလုၢ် မ့ၢ်လၢအဝဲဒၣ်အကိာ်ယူၢ် တဘျါက့ၤဂ့ၤဒံးဘၣ်. အဃိသတးန့ၣ် တနံၤအံၤပဝဲသ့ၣ်တဖၣ်ပဆၢဂ့ၤအီၤ ဒီးကစၢ်အကလုၢ်ကထါဒ်တဲဒၣ် ယဲဒၣ်အံၤမ့ၢ်ကစၢ်လၢအမၤဘျါက့ၤသုလီၤ. အဃိတနံၤအံၤအဝဲဒၣ်ဖးကစၢ်အကလုၢ်ကထါအဃိ ကယဲၢ်မ့ၢ်တၢ်ဆူးတၢ်ဆါခဲလၢာ် ကလီၤမၢ်ကွံာ်တခါဒံးဘၣ်. ပဝဲသ့ၣ်တဖၣ်လၢတဟါညါ ပကမၤလိကစၢ်အကလုၢ်ကထါကိးဂၤဒဲးစ့ၢ်ကီးန့ၣ် ပကဒိးန့ၢ်ဘၣ်စ့ၢ်ကီး ကစၢ်ယွၤအတၢ်ကတိၤတၢ်ဒီးပှၤန့ၣ်တက့ၢ်. တဟါညါအံၤန့ၣ် ပမ့ၢ်ကွၢ်ဝဲဒၣ်ဒ်သိးကစၢ်ယွၤအကလုၢ်ကထါလၢပနၢ်ဟူဘၣ်အသိးန့ၣ် ဖျါဝဲဒၣ်လၢကစၢ်ခရံာ်န့ၣ် တၢ်ဖျါလၢပကထံၣ်ကံအီၤန့ၣ် တအိၣ်နီတကွဲး အအီကံလၢတမ့ၢ်လီၤဆီဘၣ်, စီၤယိၤသးဒီးအအီကံလီၤဆီဒံး, ဒ်န့ၣ်အသိးအခီၣ်ဖံးလၢ တမ့ၢ်လီၤဆီဘၣ်. တၢ်လၢအလီၤဆီကစၢ်ခရံာ် လၢအမၤတၢ်လၢပဂီၢ်န့ၣ် မ့ၢ်ဒၣ်အပှ့ၤက့ၤပသးသမူ ဒီးအဝဲဒၣ်ဒုးနဲၣ်ပျးပှၤတၢ်အိၣ်မူန့ၣ်လီၤ. အဃိန့ၣ်ဖဲန့ၣ် တဟါညါအံၤ ပမ့ၢ်ကနၣ်လီၤတံၢ်လီၤဆဲးန့ၣ် အစးထီၣ်ဝဲဒၣ်ဒ်လဲၣ်. ယ့ၣ်ၡူးစံးဘၣ်အီၤ, နမ့ၢ်သ့ၣ်ညါ ယွၤအတၢ်ဟ့ၣ်, ဒီးပှၤလၢအစံးဘၣ်နၤန့ၣ် နကဃ့အိၣ်အီၤထံသပှၢ်တၢၢ်လီၤ. ဒီးပိာ်မုၣ်အံၤ မ့ၢ်ၡၤမရံမုၣ်, ဘၣ်ဟဲဒၢးထံကိးမုၢ်နံၤအဃိန့ၣ် ကွၢ်ဝဲဒၣ်ကစၢ်ခရံာ်အက့ၢ်အဂီၤ, ကွၢ်ဝဲဒၣ်တၢ်အိၣ်ဒီးအီၤ, တဲဝဲဒၣ် နကဒၢးထံအဂီၢ်ဒီး နထံစဲၤတပာ်ဘၣ်, ပမ့ၢ်တဲလၢပကလီၢ်န့ၣ် နကဒၢးထံအဂီၢ် နထံစဲၤတၢ်တပာ်ဘၣ်, ထံပူၤတခါယီၢ်နီၤ, ထံပူၤတခါယီၢ်, အဃိန့ၣ် နသးကဟ့ၣ်ယၤထံန့ၣ် ယဘၣ်နာ်အီၤဒ်လဲၣ်. အဃိ ပဝဲသ့ၣ်တဖၣ်စ့ၢ်ကီး တနံၤညါအံၤ တၢ်ဆိကမိၣ်ဟဲနုာ်လီၤပသ့, တၢ်ဆိကမိၣ်သ့ၣ်တဖၣ်မၤနၢၤပှၤသ့, ကစၢ်ယွၤ တဲဝဲဒၣ်တၢ်မ့ၢ်တၢ်ဃူတၢ်ဖိးကစၢ်လီၤ. ဘၣ်ဆၣ်တၢ်လၢမုၢ်မဆါတနံၤဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တလီၤပလိာ်မးဒီးကစၢ်ယွၤအတၢ်စံးတၢ်ကတိၤလဲၣ်. ပဝဲသ့ၣ်တဖၣ်ဒ်ပိာ်မုၣ်တဂၤ ပဟ့ၣ်လီၤတၢ်သံကွၢ်ဝဲဒၣ်သ့န့ၣ်လီၤ. အဃိဟါဒီးဆၢကတီၢ်နၤအံၤန့ၣ် ပကမၤလီၤတံၢ်က့ၤ ကစၢ်ယွၤအတၢ်မ့ၢ်တၢ်လၢပဂီၢ်, ပကမၤလီၤတံၢ်က့ၤကစၢ်ယွၤအတၢ်မ့ၢ်တၢ်လၢပဂီၢ်, တဘျီဘျီပဝဲပဂီၢ်န့ၣ် ကစၢ်ယွၤန့ၣ် ဖျါဝဲဒၣ်လၢအဆံးန့ၢ်ဒံးပတၢ်ကီတၢ်ခဲဒံး, ဖျါလၢအဆံးန့ၢ်ဒံးပတၢ်ကိၢ်တၢ်ဂီၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၤအံၤန့ၣ် ပိာ်မုၣ်တဂၤအံၤတဲ နကအိၣ်ဒီးထံမူန့ၣ် ယကဘၣ်နၢ်ပၢၢ်အီၤဒ်လဲၣ်. နကအိၣ်ဒီးထံမူလၢနသးဟ့ၣ်ယၤန့ၣ် ယကွၢ်ထံစဲးဒီးတအိၣ်ဒီးနၤ, ထံပူၤဒီးဖးယီၢ်ကံ, အဃိသတးန့ၣ် ပိာ်မုၣ်တဂၤသံကွၢ်အီၤဒ်အံၤ, တဲလဲၣ်, ပိာ်မုၣ်စံးဘၣ်အီၤ, မ့ၢ်နဒိးန့ၢ်ပပၢ်စီၤယၤကိာ် လၢအဟ့ၣ်ပှၤလၢထံပူၤ, လံာ်စီဆှံကွဲးဒၣ်တကမၣ်ဘၣ် စီၤယၤကိာ်, ပကထံၣ်ဘၣ်ဝဲဒၣ်စီၤအံၤစဲး, စီၤအၤဘြၤဟၣ်, တနံၤညါအံၤမ့ၢ်ပှၤသ့ၣ်တဖၣ်, လၢမ့ၢ်ပှၤသ့ၣ်တဖၣ်လၢ ကစၢ်ယွၤအိၣ်ဒီးအီၤအဃိ, အဝဲသ့ၣ်တဖၣ်ခူၣ်ဝဲဒၣ်ထံပူၤန့ၣ်လီၤ. ဒီးတနံၤညါအံၤတုၤယဖးကွၢ်ဝဲဒၣ်ထံပူၤန့ၣ် တၢ်လၢယထးမၤန့ၢ်ကဒီး တၢ်မၤလိလၢကစၢ်ယွၤကတိၤတၢ်ဒီးပှၤန့ၣ်, စီၤအၤဘြၤဟၣ်အစိၤ ခူၣ်ဝဲဒၣ်ထံပူၤ, ဒီးခီဖျိလၢကစၢ်ယွၤအိၣ်ဒီးအီၤအဃိဒီး အဝဲခူၣ်ဝဲဒၣ်ထံန့ၣ်လီၤ. အခါစီၤပၤ လၢမ့ၢ်တၢ်ပၢတၢ်ပြးအစီၤပၤဒ်ပှၤဖလ့ၡသးအစီၤပၤသ့ၣ်တဖၣ် ခူၣ်ထံတန့ၢ်ဘၣ်. အဃိန့ၣ် အဝဲသ့ၣ်တဖၣ် ဖိးဘၢဝဲဒၣ် စီၤအၤဘြၤဟၣ်အထံပူၤလီၤ. နဲနခူၣ်ထံန့ၣ် ဝဲပခူၣ်တန့ၢ်ဘၣ်ဘျီဘၣ်မလဲၣ်, ဖိးဘၢကွံာ်ဝဲဒၣ်. အခီပညီန့ၣ် ပှၤတဂၤအံၤခူၣ်ထံန့ၣ်န့ၣ် အဝဲသ့ၣ်တကါအံၤ အဃိန့ၣ် တနံၤညါအံၤန့ၣ် စီၤအံၤစဲး လၢအမ့ၢ်ဒၣ်စီၤအၤဘြၤဟၣ်အဖိန့ၣ် ထံပူၤလၢအအိၣ်လီၤဘၢတ့ၢ်လၢအပၢ်ခူၣ်န့ၣ် အဝဲဒၣ်က့ၤမၤကဆှီထီၣ်က့ၤဝဲဒၣ်လီၤ. တနံၤညါအံၤ ဘၣ်သ့ၣ်သ့ၣ်နဖု, ဘၣ်သ့ၣ်သ့ၣ်နဖံ, နခိၣ်နၢ်လၢပျၢၤသ့ၣ်တဖၣ် မ့ၢ်ပှၤလၢအမၤတ့ၢ်တၢ်အဂ့ၤကတၢၢ်လီၤ. ဘၣ်ဆၣ်နဲနဆိးက့မးမ့ၢ်လီၤဘၢ နဲတစိၤခံမး မ့ၢ်ဘၣ်တၢ်ကးတံာ်ဃာ်န့ၣ် မူနဒါအိၣ်ဝဲဒၣ်နီၤ, က့ၤခူၣ်ထီၣ်က့ၤ, ယဲဒ်ယဖးလံာ်စီဆှံဆၢ ယကမၤန့ၢ်တၢ်မၤလိတခါကနၣ်, က့ၤခူၣ်ထီၣ်က့ၤတၢ်အိၣ်လီၤဘၢလၢကကဲဘျုးသ့ၣ်တဖၣ် လၢပှၤမၤဘၢတံာ်အီၤ လၢတၢ်သူၣ်တတီသးတလိၤသ့ၣ်တဖၣ် တနံၤအံၤပဘၣ်ခူၣ်ထီၣ်က့ၤ, ဖဲန့ၣ်ပကကွၢ်ဝဲဒၣ် ညီဒ်တညီဘၣ်. ဖဲ 1 မိၤၡ့ အဆၢဒိၣ် 26 န့ၣ်, ဖဲကရၢ်န့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ် ပမ့ၢ်ကွၢ်ပယီၤလံာ်စီဆှံကွဲးလၢ က့ယၤအယဲးစရီ, ပှၤကညီလံာ်စီဆှံကွဲးဒၣ်လၢကရၢ် အိၣ်ဝဲဒၣ်ဖဲ 1 မိၤၡ့ 26 အဆၢဖိ 15 ဖဲန့ၣ်, စီၤအံၤစဲး အဝဲဒၣ်က့ၤခူၣ်ဝဲဒၣ်ထံပူၤတပူၤလၢအပာ်ခူၣ်လီၤတ့ၢ်ဃာ်ဝဲဒီးပှၤဖလ့ၡါသးဖိသ့ၣ်တဖၣ်မၤဘၢအီၤ, အဝဲက့ၤခူၣ်ထီၣ်ဝဲဒၣ်ထံပူၤတပူၤန့ၣ်နီၤ, လၢာ်ဘူၣ်လၢာ်စ့လၢာ်ဂံၢ်လၢာ်ဘါလီၤ. ဘၣ်ဆၣ်ခူၣ်ဝဲဝံၤဘျီန့ၣ် ပှၤကရၢ်ဖိသ့ၣ်တဖၣ်တဲအအံၤပတၢ် ဒီးပှၤဂုာ်ဟံးန့ၢ်ကဒီးတၢ်လီၤ. ခူၣ်ဘၣ်ဝဲဒၣ်, ကျဲးစၢးဘၣ်ဝဲဒၣ်, ဘၣ်ဆၣ်ပှၤဂုာ်ဟံးန့ၢ်တၢ်လီၤ. ဒီးပကထံၣ်ဘၣ်ကဒီး စီၤအံၤစဲး အဝဲဒၣ်သုးလီၢ်, ဒီးအသီတတီၤလဲၤတုၤလၢတၢ်လီၢ်အသီတတီၤ, ခူၣ်ကဒီးထံပူၤအသီတပူၤ ဟ့စ့ၣ်, အအိၣ်ဝဲဒၣ်ဖဲ 21 န့ၣ်, 1 မိၤၡ့ 26 အဆၢဖိ 21 န့ၣ်, ဖဲန့ၣ်စ့ၢ်ကီးဘၣ်တၢ်အ့ၣ်လိာ်ဆိးက့ လၢပှၤတခီဘီမုၢ်ဖိဒီးအဝဲအပှၤကွၢ်ဝဲဒၣ် ပကထံၣ်ကဒီးဝဲဒၣ်, အဝဲဒၣ်လဲၤကဒီးတုၤလၢစံတနး, ခူၣ်ကဒီးထံပူၤတပူၤန့ၣ်လီၤ. ဖဲန့ၣ်ယံာ်လံ, တၢ်ယံာ်ထီၣ်ဝဲဒၣ်ဒီး ပှၤကလုာ်ဂၤသ့ၣ်တဖၣ်အဃိသတးန့ၣ်, အဝဲဒၣ်ခူၣ်လီၤကဒီးဒၣ်ထံပူၤလၢစံတနးန့ၣ်လီၤ. ဖဲန့ၣ်စ့ၢ်ကီးပထံၣ်ဘၣ်ဒၣ်တၢ်မနုၤလဲၣ်, ထံပူၤတပူၤအံၤ, မ့ၢ်စ့ၢ်ကီးထံပူၤတပူၤ လၢအဝဲဒၣ်ဘၣ်တၢ်ဟံးန့ၢ်ကဒီးအတၢ်န့ၣ်လီၤ. အဃိန့ၣ်လၢခံအဝဲဒၣ်လဲၤခူၣ်ဝဲဒၣ်ထံပူၤ ကိးဒၣ်တၢ်လီၢ်လၢအမ့ၢ်ဒၣ်ရဃိဘိ, တၢ်လီၢ်လၢရဃိဘိအခီပညီန့ၣ်တၢ်မနုၤလဲၣ်, အအံၤတလီၢ်ဒုး မ့ၢ်ဝဲဒၣ်ကစၢ်ယွၤဟ့ၣ်ပှၤထံလံ. အဃိအဝဲဘၣ်ခူၣ်ဃာ်ထံပူၤသၢပူၤလၢပှၤဂီၢ်, တနံၤညါအံၤ ပဝဲသ့ၣ်တဖၣ် ပမ့ၢ်မၤတၢ်တခါခါဒီး တၢ်မ့ၢ်ဂုာ်န့ၣ်ဟံးန့ၢ်ပတၢ်ဝဲပသးလီၤဘှါလီၤ. ဘၣ်ဆၣ်စီၤအံၤစဲး အဝဲသ့ၣ်ခူၣ်ထီၣ်က့ၤထဲအပၢ်ထံပူၤတခါဘၣ်, အဝဲဒၣ်ခူၣ်ဝဲဒၣ်ထံပူၤခဲလၢာ်ခဲဆ့န့ၣ် ယဲၢ်ပူၤညါ. လၢခံကတၢၢ်န့ၣ် ပထံၣ်ဘၣ်ဒၣ်လၢ စီၤပၤလၢအမ့ၢ်ဒၣ်စီၤအဘံမ့လ့း ဒီးသုးခိၣ်သုးနၢ်သ့ၣ်တဖၣ်ဟဲလၢအအိၣ်ဒီးသ့ၣ်ညါဒၣ် နဲမၢ် ပနီၢ်ဟီထီၣ်နၤ လၢပထံပကီၢ်န့ၣ်မ့ၢ်ဒၣ်နဆူၣ်န့ၢ်ပှၤ, အဃိန့ၣ် အခ့ပသ့ၣ်ညါကစၢ်ယွၤအိၣ်ဒီးနၤ, အဃိဒ်သိးနသုတနီၣ်ထီၣ်ဟီထီၣ်ပှၤ, ဒီးနသုတလဲၤသဒၣ်ပှၤတဂီၢ်န့ၣ် အဝဲသ့ၣ်ဟဲက့ၤမၤတၢ်ဃူတၢ်ဖိး. ပကထံၣ်ဘၣ်ဒၣ်ဖဲ ဘ့ၡဘၣ် တုၤမုၢ်မဆါတနံၤ ဘ့ၡဘၣ်န့ၣ်အိၣ်န့ၣ်လီၤ. တၢ်လၢဘ့ၡဘၣ်အခီပညီသ့ၣ်မုာ်လီၤ. ဘ့ၡဘၣ်အခီပညီန့ၣ်မ့ၢ်တၢ်မနုၤလဲၣ်, ပကမၤန့ၢ်ထဲတၢ်ဂ့ၤ, ဒီးတၢ်ဆိၣ်ဂ့ၤမ့ၢ်ပတၢ်လီၤ. တနံၤညါအံၤ စီၤအံၤစဲး ထံပူၤလၢအခူၣ်ဝဲလၢခံကတၢၢ်လၢအအိၣ် သရၣ်ဧၢ သရၣ်ဧၢ, ထံပူၤလၢပခူၣ်အီၤလၢဘ့ၡဘၣ်ထံထီၣ်လံ, ဖဲန့ၣ်အဝဲဒၣ်ယံာ်ဝဲဒၣ်အမံၤလၢဘ့ၡဘၣ်, ဒီးမ့ၢ်ဝဲဒၣ်တၢ်ဆိၣ်ဂ့ၤအထံလၢပှၤလၢအအိၣ်အီၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤ မိၢ်ပၢ်လၢပျၢၤသ့ၣ်တဖၣ် ခူၣ်ဘၣ်ထံကီကီခဲခဲ, ဒီးထံပူၤလၢကစၢ်ခရံာ်စိၤလၢက့ၤပှၤၡၤမရံမုၣ်လဲၤဒၢးန့ၣ် မ့ၢ်ဝဲဒၣ်စီၤယၤကိာ်ခူၣ်တ့ၢ်ဝဲဒၣ်ထံပူၤလီၤ. အဃိန့ၣ်တနံၤညါအံၤ စီၤယၤကိာ်တအိၣ်ဘၣ် လၢစိၤဆၢကတီၢ်ဖဲန့ၣ် ဘၣ်ဆၣ်တၢ်မၤဂ့ၤအထံပူၤ အိၣ်တ့ၢ်ဒံးဝဲဒၣ် လၢပှၤယၢၤထီၣ်က့ၤအီၤန့ၣ်လီၤ. အဃိန့ၣ်တနံၤညါအံၤန့ၣ် တၢ်လၢပအဲၣ်ဒိးမၤလိအီၤ, ဒီးပအဲၣ်ဒိးဟ့ၣ်ခီက့ၤကစၢ်ယွၤအကလုၢ်ကထါဒ်မ့ၢ်ဒၣ်တၢ်မၤလိကစၢ်အကလုၢ်ကထါန့ၣ် ပဟံးန့ၢ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ် ယိၤဟၣ်အဆၢဒိၣ် 4 အဆၢဖိ 10 တုၤလၢ 15 န့ၣ်လီၤ. ယ့ၣ်ၡူးကတိၤဆၢတၢ်ဒီးဒီးစံးဘၣ်အီၤ, ကယဲၢ်ပှၤလၢအအီထံအံၤတဂၤလၢ်လၢ်န့ၣ် တၢ်ကသူအသးလၢထံလီၤ. မ့မ့ၢ်ဖဲဒၣ်ပှၤလၢအအီထံလၢယကဟ့ၣ်လီၤအီၤတဂၤဂၤန့ၣ် တၢ်တသူလၢၤဘၣ်အသးလၢထံနီတခီဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်လၢထံထီၣ်ပၢၤအပူၤ. အဃိန့ၣ် တၢ်လၢထံထီၣ်ပၢၤစ့းစဲယံၤ အဝဲတလီၤသံနီတဘျီဘၣ်. အအံၤမ့ၢ်ဒၣ်ကစၢ်အဲၣ်ဒိးတဲဝဲဒၣ် တနံၤအံၤပိာ်မုၣ်တဂၤအံၤအဃိန့ၣ် ပမ့ၢ်လဲၤပျးပသးလၢတၢ်ဆါဟံၣ် ပမ့ၢ်လဲၤလၢကသံၣ်သရၣ်သ့ၣ်တဖၣ်အိၣ်တဲဝဲဒၣ်တၢ်မနုၤလဲၣ်, ဒ်သိး ယဲယလဲၤပျးယသးဖဲအပူၤကွံာ် စံးဆၢသူၣ်ဆၢထီၣ်ယၤဖဲ COVID 2 နံၣ်တနံၣ်, တၢ်ပတီခိၣ်ရိၣ်မဲဒၣ် ဒွန်ပြဲကီမုၢ်ဂီၤဒီး ပဖးလံာ်မနၤယီၤတစဲးဒီး ဒ်သိးပသုတမံဘိဝဲဒၣ် coffee န့ၣ် ယကွၢ်မဲာ်ချံတသ့ၣ်ဖျါလၢၤ ယမဲာ်ချံတသ့ၣ်ဖျါဘျီ ယလဲၤပျးလၢကသံၣ်သရၣ်လီၤ တဲဟါ, သရၣ်ဖးဒိၣ်, စံကၠိၣ်, ဆံဘံၣ်နီၤ, အစားအစာကို ဖော်ရွှ့ဝဲစားမယ်၊ ရေများများသောက်။ တနံၤညါအံၤန့ၣ် တၢ်လၢ ပကသံၣ်သရၣ်တဂၤဂ့ၤတဂၤဂ့ၤ အဝဲဒၣ်တဲဝဲဒၣ်ပှၤ ပကဘၣ်အိၣ်ထံအါအါ, မ့မ့ၢ်တၢ်အီၣ်တၢ်အီန့ၣ် ပကဘၣ်ဆှီအီၤလီၤ. အဃိန့ၣ် တနံၤအံၤ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢတနံၤတနံၤန့ၣ် ပှၤကိးဂၤဒဲးအိၣ်ဝဲဒၣ်ထံလီၤ. ဒ်ပိာ်မုၣ်တဂၤအံၤအသိးန့ၣ် ပှၤကဒၢးဒီးပှၤကအိၣ်ဝဲဒၣ်ထံန့ၣ်လီၤ. ပကဘၣ်အိၣ်ထံအါအါကလဲာ်ဒၣ်လဲာ် မ့ၢ်တၢ်လၢအဂ့ၤလၢတၢ်အိၣ်ဆူၣ်အိၣ်ချ့လီၤ. ဒ်န့ၣ်အသိး ပကဘၣ်လုၢ်ဝဲဒၣ်ထံ အခဲအံၤပဝဲသ့ၣ်တဖၣ်ဟဲလၢမ့ၢ်တလုၢ်ထံန့ၣ်ကမ့ၢ်လီၤ. အခဲအံၤတၢ်ကိၢ်ဒံးအဃိတလုၢ်ထံလီၤ. ပဝဲသ့ၣ်တဖၣ်ကိးဂၤဒဲးလၢနီၢ်ကစှီအဂီၢ် ပဘၣ်လုၢ်ထံလီၤ. အဃိန့ၣ် ဆၢကတီၢ်ဒီးနၣ်ရံၣ်ခံန့ၣ် ပအဲၣ်ဒိးမၤလိဝဲဒၣ် တၢ်ဂ့ၢ်ဖိခံခါ လၢဘၣ်ဃးဒီးနီၢ်သးအဂီၢ်န့ၣ် ထံလၢကစၢ်ခရံာ်တဲ တနံၤအံၤထံလၢပကဟံးန့ၢ်ဝဲဒၣ်လၢ နီၢ်သးအဂီၢ်န့ၣ် ယဲဒ်တအဲၣ်ဒိးတဲလၢအိၣ်ထံဘၣ်, ယအဲၣ်ဒိးတဲလၢတၢ်ကိၢ်ခံအဃိသတးန့ၣ် လၢပကဘၣ်လုၢ်အီၤတခါ ယအဲၣ်ဒိးတဲအါလံတခါန့ၣ်လီၤ. ပအဲၣ်ဒိးတၢ်ဂ့ၢ်ဖိအိၣ်ဝဲဒၣ်ခံခါလၢပကထံၣ်ပမၤလိဘၣ်. ပှၤနီတနီၤနီၤန့ၣ် လုၢ်ခုၣ်လီၤအသးလီၤ. ဒ်သိးယသံကွၢ်သရၣ်ဒိၣ် တၢ်မ့ၢ်ကိၢ်နီၢ်ကီၢ် တဲတနၤနၤသးလုၢ်ထံအိၣ်ဃိးဘျီ, နာ်က့နဘၣ်ဝဲလုၢ်ထံတမ့ၢ် ကထူၣ်ဆးပၠးဘၣ်, အိၣ်ဒၣ်လုၢ်ခုၣ်သး, လုၢ်ခုၣ်သးလီၤ. ဒီးပှၤလုၢ်ထံခံမျိုးတမျိုးန့ၣ်တၢ်မနုၤလဲၣ်, လုၢ်ထံဝံၤအိၣ်ကဆှဲကဆှီ, အအံၤမ့ၢ်ဒၣ် တၢ်ဂ့ၢ်လၢပအဲၣ်ဒိးမၤလိဝဲဒၣ်ကစၢ်ယွၤကလုၢ်ကထါ လၢပဝဲသ့ၣ်တဖၣ် ပအဲၣ်ဒိး ဒုးသ့ၣ်နီၣ်ထီၣ်က့ၤကစၢ်ခရံာ်စံးဝဲဒၣ် လၢမ့ၢ်ဒၣ်ထံမူထီၣ်ပၢၢ်အသိးန့ၣ် တနံၤညါအံၤ ပကဘၣ်အိၣ်အီၤ ဒ်ကစၢ်ခရံာ်ဟ့ၣ်ဝဲဒၣ်လၢပှၤကိးဂၤဒဲးန့ၣ်လီၤ. အဃိန့ၣ် ယလဲၤလၢတၢ်လီၢ်တတီၤ, ယလဲၤလၢတၢ်လီၢ်တတီၤန့ၣ် ပတချုးလဲၤတဂၤ ပှၤတဲဝဲဖံသး သုမ့ၢ်လဲၤတုၤလၢအဟံၣ်န့ၣ် သုမ့ၢ်လုၢ်ထံန့ၣ် အဝဲသ့ၣ်အထံန့ၣ် အိၣ်ဝဲဒၣ်ဒီးထံဟဲထီၣ်လၢတၢ်ဖီခိၣ်တၢ်ကပၤ, ဒီးအိၣ်ဝဲဒၣ်ထံဟဲထီၣ်လၢတၢ် ထံဟဲလီၤလၢတၢ်ဖီခိၣ်လီၤ. ပစ့ဝင်စား, ဒီးပလဲၤတုၤလၢအဟံၣ်စဲဃဲၤလီၤ. အယံာ်ဆိကၤတခါဖးဒိၣ်ကံ, နလဲၤနုာ်လၢအပူၤလီၤန့ၣ် အိၣ်ထဲခလိာ်သ့ၣ်တဖၣ် နလဲၤနုာ်လၢခလိာ်သ့ၣ်တဖၣ် နဟးဆီၣ်နါစိၤတဂ့ၤ, နဟးဆီၣ်နါစိၤထံဟဲထီၣ်လၢအဖီခိၣ်အကပၤဖီခိၣ် နဟးလူၤပ့းတဘၣ်. အဃိသတးယံာ်ဆိကၤဖျၢၣ်န့ၣ် ပတလဲၤနုာ်နီတဂၤ ပလဲၤနုာ်လၢထံလၢတၢ်ဖိကပၤလီၤ. အဂ့ၢ်ဒ်လဲၣ်, ပလုၢ်တဘၣ်အဃိသတး. အဃိသတးန့ၣ် တနံၤညါအံၤန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤလၢနီၢ်သးတဖၣ်အဂီၢ်န့ၣ် ပှၤလၢလုၢ်ခုၣ်လီၤအသး လုၢ်ခုၣ်လီၤအသး. တနံၤညါအံၤပဝဲသ့ၣ်တဖၣ် ပအိၣ်ဝဲဒၣ်ထံဒ်ပဘၣ်အိၣ်အီၤလၢပသူၣ်ဝံၣ်သးစ့လီၤ. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ်လၢပလုၢ်ထံအီၤန့ၣ် တၢ်ကိၢ်အဃိသတးန့ၣ် အိၣ်ဒၣ်ပလုၢ်ခုၣ်လီၤပသးန့ၣ်လီၤ. ပမ့ၢ်ကွၢ်တၢ်လၢလံာ်စီဆှံပူၤ တၢ်ဘၣ်ထွဲသ့ၣ်တဖၣ် လၢတနံၤညါအံၤဘၣ်ဃးဒီးထံ လၢကစၢ်ခရံာ်တဲဝဲဒၣ်အံၤန့ၣ် ပဘၣ်မၤလိဝဲအိၣ်ဝဲဒၣ်အါမးအကျါန့ၣ် တၢ်စံၣ်စိၤတဲစိၤပူၤအိၣ်, ပှၤလၢအလုၢ်ထံ ဒီးတလုၢ်ထံဒီတဂၤဘၣ်အဃိ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ. ပကထံၣ်ဘၣ်ဒၣ်ပှၤအမံၤအိၣ်ဝဲဒၣ်လၢအခံလံၣ် ပှၤတဂၤအံၤမ့ၢ်ဒၣ် အိၣ်ဖျဲၣ်ဝဲဒၣ်တဘျီဃီန့ၣ် နတ်ဘုရား လၢအမ့ၢ်ဒၣ်အဝဲသ့ၣ်အကစၢ်ယွၤန့ၣ်တဲအီၤဒ်အံၤ, ပှၤတဂၤအံၤန့ၣ် မ့ၢ်ဒိၣ်ထီၣ်ကကဲထီၣ်ဒၣ်သုးခိၣ်ဖးဒိၣ်တဂၤလၢဒုးတၢ်မံသးဖျါလီၤ. ဘၣ်ဆၣ်ပှၤတဂၤအံၤန့ၣ် ကသံဝဲဒၣ်လၢ Trojan တၢ်ဒုးန့ၣ်လီၤ. အမိၢ်န့ၣ်နၢ်ဟူထွဲဒၣ် မုၢ်ဃါတဂၤအံၤအတၢ်တဲအီၤဘျီန့ၣ် အဝဲသ့ၣ်အပူၤန့ၣ် အဝဲသ့ၣ်အဝ့ၢ်ပူၤန့ၣ် ထံကျိဝဲဒၣ်တဘိ ကိးဝဲဒၣ်အမံၤလၢ Styx, ထံကျိတဘိအံၤန့ၣ် အမိၢ်န့ၣ် ထံကျိတဘိန့ၣ် တၢ်စံၣ်စိၤတဲစိၤဝဲဒၣ် ပှၤလၢအလဲၤလုၢ်ဝဲဒၣ်ထံတဘိအံၤန့ၣ် ပှၤလၢအလဲၤလုၢ်ဝဲဒၣ်ထံကျိတဘိအံၤန့ၣ် အဝဲသ့ၣ်တဖၣ်န့ၣ် တၢ်စုတၢ်ကဝဲၤ နကျီလၢဃဲၣ်မ့ၢ်ဂ့ၤ, နခးအီၤလၢတၢ်စုတၢ်ကဝဲၤမ့ၢ်တပိာ်ဘၣ် တထူၣ်ဖျိဘၣ်အဃိ အမိၢ်န့ၣ် နၢ်ဟူဝဲဒၣ်မုၢ်ဃါတဂၤအံၤ အတၢ်တဲဝဲဒၣ်အဖိခွါ လၢအမ့ၢ်ဒၣ် Achilles န့ၣ် အဝဲဒၣ်လဲၤဒီးစံၣ်လီၤဝဲဒၣ်လၢထံကျိလၢအမ့ၢ် Styx အထံကျိ, ဒီးဖိဆံးဒ်န့ၣ် အဝဲဒၣ်လဲၤစံၣ်လီၤဝဲဒၣ်, လဲၤစံၣ်လီၤဝဲဒၣ်ခံဘျီညါ အခီပညီမ့ၢ်တဲလၢတၢ်န့ၣ်အကျိာ်န့ၣ်အိၣ်ဒၣ် မၤယံာ်တြဲၤ ခံဘျီညါ, ဒီးဒ်မုၢ်ဃါတဂၤအံၤဖးဝဲဒၣ်အသိးလီၤ. ပှၤတဂၤအံၤဒိၣ်ထီၣ်ကဲထီၣ်ပှၤဒုးတၢ်မံၤဟူသၣ်ဖျါလီၤ. လၢ Trojan တၢ်ဒုးန့ၣ် အဝဲဒၣ်ဒုးန့ၢ်ဝဲဒၣ်သုးခိၣ်ဖးဒိၣ်သ့ၣ်တဖၣ် သုးခိၣ် Hector န့ၣ် မံၤဟူသၣ်ဖျါလီၤ. အဝဲဒၣ်ဒုးဝဲဒၣ် မၤဝဲဒၣ်န့ၣ် တူၢ်ဝဲဒၣ်လၢကသ့ၣ်န့ၣ်လီၤ. ဘၣ်ဆၣ်တၢ်ဒုးလၢမ့ၢ် Trojan တၢ်ဒုးတချုးဝံၤန့ၣ် သုးခိၣ်လၢမ့ၢ်ဒၣ်စီၤပၤလၢမ့ၢ်ဒၣ် Paris အဝဲဒၣ်ဟံးထီၣ်ဒၣ်ဘီတဘ့ၣ်ဒီးဆဲးဝဲဒၣ် ကွံာ်ဝဲဒၣ် မုၢ်ကပတဲ Achilles န့ၣ် ဘီန့ၣ် တလဲၤဘၣ်လၢအခိၣ်, တလဲၤဘၣ်လၢအကပၤ, တလဲၤဘၣ်ဝဲဒၣ်လၢအခီၣ်ဘၣ်, လဲၤဘၣ်လၢအခီၣ်နၢၣ်ခံနၤ လဲၤဘၣ်ဒၣ်လၢအခီၣ်နၢၣ်ခံ, ပှၤတဲဝဲဒၣ် ပှၤလၢအလဲၤလုၢ်ထံလၢ stick န့ၣ် တွံဝဲဒၣ် လၢဒီမ့ၢ်ဂ့ၤ ကျိသၣ်မ့ၢ်ဂ့ၤ ဘၣ်အီၤတန့ၢ်ဘၣ်န့ၣ်, လၢခံပမ့ၢ်တဲ Achilles န့ၣ် လၢဒီတခါအံၤအစုၣ်ဒီး ဘီတခါအံၤအစုၣ်ဒီးသံလီၤ. ဖဲန့ၣ်ပှၤလဲၤသံကွၢ်ဝဲဒၣ်အမိၢ်န့ၣ် နဖိသံလၢတၢ်ဒုး ခီဖျိလၢဘီဘၣ်ဝဲဒၣ်အခီၣ်နၢၣ်ခံလီၤ. တဲဝဲဒၣ် အိ ကမ့ၢ်စဲဃဲးလီၤ. ဖဲယဒုးလုၢ်ယဖိအထံအခါန့ၣ် ယဘၣ်လၢကလီၤတဲာ်အဃိသတး အခီၣ်န့ၣ်ယဖီၣ်ဃာ်အီၤ, ယဖီၣ်ဃာ်အီၤဒီးယဒုးလုၢ်ဃာ်အထံ, ဒီးအခီၣ်ဘၣ်စီၣ်ဝဲဒၣ် တန့ၢ်ဘၣ်အဃိသတးန့ၣ် ကမ့ၢ်ဝဲဒၣ်လၢတဘၣ်စီၣ်အလီၢ်အံၤန့ၣ် ဘၣ်ဝဲဒၣ်ဒီးစုကဝဲၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ပမ့ၢ်က့ၤကွၢ်က့ၤလၢမုၢ်မဆါတနံၤအံၤ အပျဲၢ်အဘီၣ်သ့ၣ်တဖၣ်လၢနၢ်ဟူကစၢ်အကလုၢ်ကထါဝံၤဒီးဝံၤလီၤ. တၢ်မနုၤမးတအိၣ်တ့ၢ်, အခီပညီအိၣ်ဒၣ်လုၢ်ခုၣ်လီၤအသးလီၤ. အိၣ်ဒၣ်ကနၣ်ဝဲဒၣ်တဘျီဂီၢ်လီၤ. တတိၢ်န့ၢ်ဝဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနံၤညါအံၤတၢ်မနုၤမးဂဲၤဆၢထၢၣ်ကျၢၤထဲသိးကစၢ်အကလုၢ်ကထါတအိၣ်ဘၣ်. အဃိတနံၤညါအံၤပဘၣ်လုၢ်ကစၢ်ယွၤအကလုၢ်ကထါ, တမ့ၢ်ထဲလုၢ်ခုၣ်လီၤသးတဘျီဂီၢ်ဘၣ်. ကဘၣ်မ့ၢ်ဝဲဒၣ်လီၤတံၢ်လီၤဆဲးဒ်ကစၢ်ခရံာ်တဲဝဲဒၣ်တၢ်မနုၤလဲၣ်. ယဲဒၣ်ယမ့ၢ်ထံမူ သုဘၣ်အိၣ်, တမ့ၢ်ဒ်သိးမုၢ်ကပတဲဝဲဒၣ် အိၣ်ဒၣ်လုၢ်ခုၣ်လီၤအသး, ဒီးပကထံၣ်ဘၣ်ဒၣ် တၢ်လၢတၢ်အိၣ်ဖှိၣ်ပူၤတနံၤညါအံၤတၢ်သ့ၣ်တဖၣ်မၤဝဲဒၣ်အသးအါမးအကျါန့ၣ် ပကကွၢ်ဝဲဒၣ်ဖဲလံာ်မၤတၢ် ဒ်ပမၤလိကစၢ်အကလုၢ်ကထါအသိးန့ၣ်, လံာ်မၤတၢ်အဆၢဒိၣ် 15, ပမ့ၢ်ကွၢ် 1 တုၤလၢ 11 ထံၣ်ဒ်ရှဲဝဲဒၣ်န့ၣ်လီၤ. ဘၣ်ဆၣ်ခီဖျိလၢတၢ်ဆၢကတီၢ်တၢ်အိၣ်သးအဃိသတးဒီး ပကဖးဒၣ် မၤတၢ်အဆၢဒိၣ် 15 အဆၢဖိ 7 တုၤလၢ 11 န့ၣ်လီၤ. တၢ်အိၣ်သးမၤသးဒ်န့ၣ်, ပကထံၣ်ဘၣ်ဝဲဒၣ် လၢကီၢ်ယူဒၤ ပှၤတနီၤန့ၣ် ဟဲဒီးသိၣ်ကမၣ်သီကမၣ်တၢ် ယကတဲတၢ်ဂ့ၢ်ဖိ background ဖိတစဲးဖိလၢ 15 1 တုၤလၢ 6 ဖဲန့ၣ်န့ၣ်လီၤ. အဝဲသ့ၣ်တဲဒၣ် ပမ့ၢ်တဒိးဘၣ်တၢ်ကူးတရံးဘၣ်ဒီး ပတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်. ဖဲန့ၣ်အပျဲၢ်အဘီၣ်လၢစူၢ်က့ၤနာ်က့ၤတၢ်သီသီသ့ၣ်တဖၣ် ကဒံကဒါထီၣ်လံ. အဃိန့ၣ် ပဝဲပတမ့ၢ်ပှၤယူဒၤဖိဘၣ်. အဃိပလုၢ်ပလၢ်လၢတၢ်ကူးတရံးတအိၣ်ဘၣ်. အဃိပတန့ၢ်တၢ်အုၣ်က့ၤခီၣ်က့ၤလၢၤ. ဖဲန့ၣ်အပျဲၢ်အဘီၣ်ကဒဲကဒဲန့ၣ် ဟူးထီၣ်ဝးထီၣ် ဒီးကဒံကဒါထီၣ်လံ. ဖဲန့ၣ်ပကထံၣ်ဘၣ်ဝဲဒၣ် လၢစီၤပီလူး ဒီးပှၤမၤတၢ်သးခုကစီၣ်သ့ၣ်တဖၣ် ပကထံၣ်ဘၣ်ဝဲဒၣ် ဖဲန့ၣ်တၢ်မၢဖိသ့ၣ်တဖၣ် အဝဲသ့ၣ်ဘၣ်ဒုးနၢ်ပၢၢ်ဝဲဒၣ် လီၤဆီဒၣ်စီၤပ့းတရူး အဝဲဒၣ်ဘၣ်ဒုးနၢ်ပၢၢ်က့ၤဝဲဒၣ် အပျဲၢ်အဘီၣ်သ့ၣ်တဖၣ်လီၤ. ပကဖးသကိး လၢ 7 ဒီးတုၤလၢ 11 န့ၣ်တက့ၢ်. ဒ်ပမၤလိကစၢ်ကလုၢ်ကထါအသိး ပကလဲၤသကိးဒီး ယွၤလၢအသ့ၣ်ညါပှၤသူၣ်ပှၤသး ဟ့ၣ်လီၤအီၤလၢ ပတၢ်စးလၢဃီ 7 နီၤ, ဒီးပှၤတဲလိာ်ဃိာ်လိာ်အသးလၢအအါဝံၤဒီး, စီၤပ့းတရူးဂဲၤဆၢထၢၣ်ဒီးစံးဝဲဒၣ်, ပှၤပုၢ်သ့ၣ်ဝဲၢ်သ့ၣ်ဧၢ, သုသ့ၣ်ညါသုဝဲလၢယွၤဃုထၢတၢ်လၢပကျါ, လၢထံးလၢသီ, လၢပှၤကလုာ်တဖၣ်ကနၢ်ဟူတၢ်သးခုကစီၣ်အကလုၢ်ကထါ လၢယထးခိၣ်, ဒီးစူၢ်က့ၤနာ်က့ၤတၢ်လီၤ. Okay, ပကပာ်ဂၤထံတဘျီဖိ တနံၤညါအံၤတၢ်နၢ်ဟူကစၢ်ကလုၢ်ကထါ အမိၢ်ပှၢ်လၢပှၤဂီၢ်မုၢ်သ့ၣ်တဖၣ်ကဘၣ်မၤန့ၣ် ကဘၣ်စူၢ်က့ၤနာ်က့ၤကစၢ်ယွၤလီၤ. တနံၤညါအံၤတၢ်သိၣ်တၢ်သီလၢတတုၤလီၤဝီလီၤ. ပတဲဒ်သိးမုၢ်ကလုၢ်ဒၣ်ထံရှးရှးဖိသ့ၣ်တဖၣ်အံၤ, အဝဲဒၣ်ဟဲသိၣ်ဟဲသီတၢ်, ဒီးအဝဲသ့ၣ်တဖၣ်တဒိးန့ၢ်ဝဲဒၣ်ကစၢ်ယွၤအတၢ်ကတိၤဘီန့ၣ်, အဝဲသ့ၣ်တဖၣ်ကဲထီၣ်လၢဟဲမၤလီၤဖးတၢ်, ဒီးအပျဲၢ်အဘီၣ်သ့ၣ်တဖၣ်ကဒံကဒါအဃိန့ၣ် စီၤပ့းတရူးဘၣ်ဒုးနၢ်ဝဲ တၢ်လၢတၢ်နၢ်ဟူကစၢ်ကလုၢ်ကထါ ဒ်သိးပကသူၣ်လီၤဆီလီၤပသးလၢကစၢ်အပူၤမျးကယၤပှဲၤပှဲၤန့ၣ်လီၤ. ပကဖးကွၢ်ဃီတဲဒၣ်ဒ်လဲၣ်. ဒီးယွၤလၢအသ့ၣ်ညါပှၤသူၣ်ပှၤသး, ဒီးဟ့ၣ်လီၤအီၤလၢသးစီဆှံ, ဒ်အဟ့ၣ်လီၤလၢပဝဲဒၣ်အသိးတသးဒီးအုၣ်အသးလၢအဂီၢ်လီၤ. တနံၤညါအံၤ မ်ကလၢပမ့ၢ်ဟဲဘါယွၤ ပကနၢ်ဟူလီၤ သးစီဆှံ မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. အဃိန့ၣ်တနံၤအံၤ ယွၤသးစီဆှံ ကဒုးနၢ်ပၢၢ်ပဝဲသ့ၣ်တဖၣ်လီၤ. တၢ်သိၣ်တၢ်သီလၢဟဲလၢပှၤကညီသ့ၣ်တဖၣ်အံၤအဃိ, တၢ်လၢအဒုးကဒံကဒါသုသ့ၣ်တဖၣ်အံၤန့ၣ် ပာ်သူၣ်ပာ်သးသးစီဆှံ ကဒုးနၢ်ပၢၢ်က့ၤသု လၢသုကဘၣ်လဲၤတၢ်ဒ်လဲၣ်န့ၣ်လီၤ. ဆဲးကွၢ်ဒီး 9 ဒီးသ့စီကွံာ်အသူၣ်အသးလၢတၢ်နာ်, ဒီးတပာ်လီၤဆီဝဲဒီးပှၤဘၣ်. မၤသးဒ်န့ၣ်ဒီးခဲကနံၣ်အံၤ, ဘၣ်မနုၤလၢသုလ့ပစီယွၤလၢသုပာ်ထီၣ်နီၢ်ယိာ်ဘိလၢအပျဲၢ်အဘီၣ်အကိာ်ကျးခံ လၢပပၢ်သ့ၣ်မ့ၢ်ဂ့ၤ, ပဝဲဒၣ်မ့ၢ်ဂ့ၤ, ယိာ်တသ့ဘၣ်လဲၣ်. အအံၤမ့ၢ်ဝဲဒၣ် စီၤပ့းတရူး ဒုးနၢ်ပၢၢ်က့ၤ အပျဲၢ်အဘီၣ်လၢပျၢၤသ့ၣ်တဖၣ်, တၢ်လၢတကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်ဒီးကဲထီၣ်နီၢ်ယိာ်ဘိ, လၢယွၤအလၤကပီၤတအိၣ်ဖျါထီၣ်ဘၣ်လၢအမ့ၢ်တၢ်ကူတရံးတခါအံၤအဃိန့ၣ်, သုဝဲသ့ၣ်တဖၣ်အံၤ သုမၤကဒံကဒါဝဲဒၣ် ကစၢ်ခရံာ်အတၢ်သးခုကစီၣ်လီၤ. အဃိန့ၣ် တုၤပတဲတၢ်သးခုကစီၣ်လံန့ၣ် ကဘၣ်မ့ၢ်ဝဲဒၣ်တၢ်နီၢ်နီၢ် လၢအမ့ၢ်ဝဲဒၣ် တၢ်စူၢ်က့ၤနာ်က့ၤ ကစၢ်ယွၤလၢသးဒီဖျၢၣ်န့ၣ်လီၤ. ပဝဲဒၣ်တနီၤက့ၤတၢ်အိၣ်ဖှိၣ်တဖု ဖုတနီၤန့ၣ်တဲဒၣ် ပှၤမ့ၢ်တကတိၤဝဲဒၣ်ပျံၤအကျိာ်န့ၣ် အဝဲသ့ၣ်တမ့ၢ်ဒ်အပျဲၢ်အဘီၣ်တံၢ်နီၢ်ဘၣ်, အိၣ်ဝဲဒၣ်သ့ၣ်တဖၣ်လီၤ. ယသ့ၣ်နီၣ်ထီၣ်ပသရၣ်တဂၤ တၢ်လဲၤထီၣ်ဝဲဒၣ်ကၠိတဖျၢၣ်န့ၣ် ပှၤမ့ၢ်တကတိၤဝဲဒၣ် other tongue, ပှၤမ့ၢ်တကတိၤဝဲဒၣ်ပျံၤကျိာ်န့ၣ် အဝဲတဟ့ၣ်ဝဲနၤ ဘွဲ့ဘၣ်. ဖဲန့ၣ်သးဆိကမိၣ် ဒီးတၢ်လၢပျံၤကျိာ်န့ၣ် မ့ၢ်အဝဲတကတိၤပူၤန့ၣ် မ့ၢ်လိၣ်ဒ်ကစၢ်ယွၤကတဲကစီဒီး ဘၣ်ဆၣ်သးဆိကမိၣ်တဘၣ်ဒီး ဒ်လဲၣ်ဒ်လဲၣ်ကမၤန့ၢ်ဘွဲ့အဂီၢ်ဒ်န့ၣ် ဖဲန့ၣ်သးလဲၤလၢတၢ်မဲာ်ညါ တၢ်သးဝးကညီစ့ၢ်ဒီး သးလဲၤဒီး သးရူတချုးနၤအိၣ်လၢမူခိၣ်ပၢ်လၢပှၤကညီကျိာ်တဲအီၤ နမၤန့ၢ်ဝဲဒၣ်အပျံၤကျိာ်လံ အဃိသတး အဝဲဒၣ်ဟ့ၣ်လီၤသးလၢဘွဲ့န့ၣ်လီၤ. အဃိတၢ်ဂ့ၢ်ဒ်သ့ၣ်တဖၣ်အိၣ်ဝဲဒၣ်အါမးလၢမုၢ်မဆါတနံၤအံၤ ကမၤဝဲဒၣ်အသးလၢတနံၤအံၤပဝဲပှၤစူၢ်က့ၤနာ်က့ၤတၢ်လီၤ. မ့ၢ်လိၣ်နီၢ်နီၢ် ကစၢ်ယွၤကဟ့ၣ်လီၤပှၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကကွၢ်ဝဲဒၣ် ဖဲလံာ်မၤတၢ်လီၤ. ဘၣ်မနုၤလဲၣ်ဆို တၢ်မၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကီအဒိၣ်ကတၢၢ်ဒီးအပျဲၢ်အဘီၣ်သ့ၣ်တဖၣ် ဖဲလံာ်မၤတၢ်ဆၢကတီၢ်ဒ်မ့ၢ်တၢ်ကီခဲအါကတၢၢ်လီၤ. အဃိပဝဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ် ပကြၢးဖးဝဲဒၣ်လံာ်မၤတၢ်အါအါန့ၣ်လီၤ. ပကထံၣ်ဘၣ်လံာ်မၤတၢ်အဆၢဒိၣ် 17 အဆၢဖိ 11 န့ၣ် ပကထံၣ်ဘၣ်ဝဲဒၣ် လၢတၢ်မၤအသးဖဲန့ၣ် ပကဖးသကိး လံာ်မၤတၢ် 17 အဆၢဖိ 11 ဒ်လဲၣ်. ဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်. ဒီးတူၢ်လိာ်တၢ်အကလုၢ်ကထါလၢအသူၣ်ဆးအသးဆး အသးဆူၣ်သးဆူၣ်ဒီးန့ၣ်, ဒီးတၢ်န့ၣ်တဖၣ်မ့ၢ်တၢ်ဒ်န့ၣ် တမ့ၢ်တၢ်ဒ်န့ၣ်လဲၣ်န့ၣ်, ဃုကွၢ်တၢ်ကွဲးအသးထံထံဆးဆး သ့သ့တနံၤလီၤ. အဃိတနံၤညါအံၤန့ၣ် လီၤဆီဒၣ်တၢ် ပအဲၣ်ဒိးတဲဝဲဒၣ်တၢ်အိၣ်ဖှိၣ်တဖုအံၤ လၢအဝဲသ့ၣ်တဖၣ် ထိၣ်ဝဲဒၣ် တၢ်အိၣ်သး ထိၣ်ဝဲဒၣ်ကစၢ်ယွၤအကလုၢ်ကထါ ဒီးလံာ်စီဆှံန့ၣ်လီၤ. ပ့ၤတၢ် လၢပအိၣ်ဝဲဒၣ် 12 လက်မတဘိန့ၣ် နမ့ၢ်လဲၤတုၤဝဲဒၣ်လၢ Africa, နမ့ၢ်လဲၤတုၤဝဲဒၣ်လၢယံာ်ခဲအလီၢ်န့ၣ် ပ့ၤတၢ်တဘိအံၤက့ၤဖုၣ်လီၤ တအိၣ်ဝဲ 12 လက်မလၢၤဘၣ်. နသးတဲအီၤတၢ်တခါအံၤဘၣ်. ပဝဲပဒ့ဝဲဒၣ် guitar ပဒ့ ukulele သ့ၣ်တဖၣ် အခီပညီမ့ၢ် string လၢအမ့ၢ်ဒၣ် guitar အပျံၤသ့ၣ်တဖၣ်အံၤ နအိၣ်ဝဲဒၣ်လၢကီၢ်ပယီၤန့ၣ် နဆူအီၤ ခံတခါအံၤလီၤ. ဘၣ်ဆၣ်နလဲၤတုၤလၢကဘီယူၤဖီခိၣ် အဝဲအပျံၤထီၣ်ဒၣ်တၢ်လီၤ. အပျံၤထီၣ်ဒၣ်တၢ် နလဲၤစံၣ်လီၤနဒ့ကွၢ် အဝဲဒၣ်ထီၣ်ဝဲဒၣ်တဝာ်ဃၣ်ဃၣ်လံန့ၣ်လီၤ. အဃိန့ၣ် တနံၤအံၤတၢ်လၢယအဲၣ်ဒိးတဲန့ၣ် တၢ်ခဲလၢာ်ဆီတလဲအသးလီၤ. တၢ်ခဲလၢာ်ကဒံကဒါသ့လီၤ. တနံၤညါအံၤ နမ့တမ့ၢ်ဘၣ်ပှၤလၢသူၣ်လီၤဆီလီၤဘၣ်အသးဒီး ဒ်သိးမုၢ်တဲလုၢ်ဒၣ်ထံလၢအိၣ်ဒၣ်လုၢ်ခုၣ်လီၤအသး, ဒီးတမ့ၢ်ပှၤလၢအမၤန့ၢ်ဘၣ်ကစၢ်ယွၤအကလုၢ်ကထါနီၢ်နီၢ်ဘၣ်ဒီး, တနံၤညါအံၤ ပကဆီလီၤက့ၤပသးဒ်သိးဘ့ၤရံအတၢ်အိၣ်ဖှိၣ်သ့ၣ်တဖၣ်, တၢ်သိၣ်လိသ့ၣ်တဖၣ်ဟဲ, တၢ်မၤကွၢ်သ့ၣ်တဖၣ်ဟဲ, ဘၣ်ဆၣ် အဝဲသ့ၣ်တဖၣ်ထိၣ်ဝဲဒၣ်လၢတၢ်မနုၤလဲၣ်, တၢ်တခါအံၤလီၤပလိာ်ဒီးအသးဒီးကစၢ်ယွၤအကလုၢ်ကထါစီဒီဧါ. တၢ်တခါအံၤ ဒ်သိးကစၢ်ယွၤအကလုၢ်ကထါစီဒီဧါ, အဝဲသ့ၣ်ထိၣ်ဝဲဒၣ်, ဒီးဃုသ့ၣ်ညါဝဲဒၣ်ထံထံဆးဆးလီၤ. အအံၤမ့ၢ်ဝဲဒၣ် တၢ်ဂ့ၢ်တခါလၢတနံၤညါအံၤ ကစၢ်ခရံာ်တဲလီၤတံၢ်ဝဲဒၣ် ၡၤမရံမုၣ်တဂၤအံၤလၢတၢ်မနုၤလဲၣ်, ပှၤလၢနကတိၤတၢ်ဒီးအီၤအံၤ တမ့ၢ်ထံပူၤဘၣ်, တမ့ၢ်စ့ၢ်ကီးမိၢ်ပၢ်လၢပျၢၤဘၣ်, မ့ၢ်ထံမူလၢနကဘၣ်အီအီၤလၢနတၢ်အိၣ်မူပူၤန့ၣ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်တခါလၢ တဟါညါအံၤ ပဘၣ်ပာ်သူၣ်ပာ်သးက့ၤလၢကစၢ်အကလုၢ်ကထါ လၢအသိၣ်လိပဝဲသ့ၣ်တဖၣ်န့ၣ်လီၤ. ဒီးပမ့ၢ်ဆဲးကွၢ်ကဒီးဝဲဒၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအတဲဝဲဒၣ်ဒ်လဲၣ်န့ၣ် ဖဲန့ၣ်ပကထံၣ်ဘၣ် 14 န့ၣ်, မ့မ့ၢ်ဖဲဒၣ်ပှၤလၢအအီထံလၢယကဟ့ၣ်အီၤတဂၤဂၤန့ၣ်, တၢ်တသူလၢၤဘၣ်အသးလၢထံနီတခီဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်ထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. တၢ်တခါအံၤတဘၣ်ဃးလိာ်သးဒီးထံလၢၤဘၣ်နီၤ. တၢ်တခါအံၤဘၣ်ဃးဒီး ပိာ်မုၣ်တဂၤအံၤဒီးကစၢ်ခရံာ်အတၢ်ဘၣ်ထွဲလိာ်သးလၢဘၣ်ဃးဒီးတၢ်စူၢ်တၢ်နာ်လံန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်ခံခါတခါ လၢပမၤလိန့ၢ်ကဒီးတၢ်မၤလိ လၢဘၣ်ဃးဒီးထံလၢကစၢ်ခရံာ်တဲအီၤန့ၣ်, ပှၤခံကလုာ်တကလုာ် လၢအဝဲသ့ၣ်လုၢ်ထံဝံၤ ဒီးအိၣ်ကဆှဲကဆှီ, တၢ်လၢနလုၢ်ထံနလါဆါလီၤ. နလုၢ်ထံဝံၤဒီး နအိၣ်ကဆှဲကဆှီဝဲဒၣ် သ့ဝဲဒၣ်အဃိန့ၣ်, တနံၤအံၤပှၤလၢအဒိးပၢဒိးဆှၢအသးလၢကစၢ်ယွၤအကလုၢ်ကထါန့ၣ် ပကထံၣ်ပိာ်မုၣ်တဂၤအံၤ အဝဲဟဲအခါအိၣ်ဒီးတၢ်သံကွၢ်အါမးလီၤ. နဲနမ့ၢ်ဝဲဒၣ်ပှၤယူဒၤဖိ, ယဲယမ့ၢ်ပှၤၡၤမရံဖိ, ပှၤယူဒၤဖိဒီးပှၤၡၤမရံဖိတမၤသကိးတၢ်ဒ်သိးသိးဘၣ်တမ့ၢ်. လၢခံအဝဲသံကွၢ်ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်, လၢခံသ့ၣ်ညါတၢ်လၢကစၢ်ခရံာ်လၢအကတိၤတၢ်ဒီးန့ၣ် မ့ၢ်ဒၣ်မ့ၣ်ၡံအၤတဘျီဃီန့ၣ် ထံလၢအဝဲဒၣ်ဟဲစိာ်ဝဲဒၣ်ထံသပၢၤ ဒီးတၢ်လၢအဝဲသ့ၣ်ညါဝဲဒၣ်တခါ က့ၤနုာ်ဝဲဒၣ်လၢသဝီပူၤ, အဝဲန့ၣ်တအိၣ်လၢသဝီပူၤနီတဘျီဘၣ်, အိၣ်ဒၣ်လၢသဝီချၢလီၤ. အဂ့ၢ်ဒ်လဲၣ်, အဝဲဒၣ်ထီဒါဝဲဒၣ်လုၢ်လၢ်တၢ်သိၣ်တၢ်သီလၢအအိၣ်ဒီးအဝၤအါမးအဃိန့ၣ်လီၤ. အဃိန့ၣ် က့ၤဃ့ၢ်ဝဲဒၣ်လၢသဝီပူၤ သးပ့ၤနီၣ်ဝဲဒၣ်အတၢ်မ့ၢ်တၢ်ခဲလၢာ်. အဂ့ၢ်ဒ်လဲၣ်, ယွၤလၢမ့ၢ်ဒၣ်မ့ၣ်ၡံအၤအံၤန့ၣ် အဝဲဒၣ်ထံၣ်ဘၣ်ဝဲဒၣ်ဒီးအဲၣ်ဒိးစ့ၢ်ကီးလၢ ပှၤဂၤကထံၣ်ဘၣ်ဝဲဒၣ်န့ၣ်လီၤ. အဃိက့ၤ, ဒီးပှၤလၢအဟဲဃ့ၢ်သ့ၣ်တဖၣ်န့ၣ်တဲ တမ့ၢ်လၢပိာ်မုၣ်တဂၤအံၤတဲပှၤအဃိဘၣ်. မ့မ့ၢ်တခီပထံၣ်ဘၣ်နၤနီၢ်နီၢ်အဃိပနာ်နၤန့ၣ်လီၤ. အဃိန့ၣ်တနံၤအံၤ တၢ်အိၣ်မူအရ့ဒိၣ်ဝဲဒၣ်စ့ၢ်ကီးလၢတၢ်မနုၤလဲၣ်, လုၢ်ထံ လီၤတံၢ်လီၤဆဲး လၢတၢ်အိၣ်ကဆှဲကဆှီအဂီၢ်န့ၣ်လီၤ. တၢ်စံၣ်စိၤတဲစိၤအိၣ်မးတခါန့ၣ် အခံမံၤဒ် ပနၢ်ဟူဘူးလီၤ, ပအိၣ်ဝဲဒၣ်နွံတီၤ ဃိးတီၤ ဃုတီၤတခါခါလီၤ. အခံမံၤဒ် စီၤပၤ အဝဲဒၣ်မၤဝဲဒၣ်ခိၣ်သလုးလၢအမ့ၢ်ဒၣ်ထူခိၣ်သလုးန့ၣ် အးဝဲဒၣ်လၢပှၤပိာ်ဝဲဒၣ်ခိၣ်သလုးတဂၤအံၤစုပူၤဒီး တၢ်ဆၢကတီၢ်ဘၣ်ဒီးပှၤလၢအမၤဝဲဒၣ်ခိၣ်သလုးထူတဂၤအံၤ ဟဲအးဝဲဒၣ်ခိၣ်သလုးလၢစီၤပၤလီၤ. ဘၣ်ဆၣ်တၢ်ကစီၣ်ဟူထီၣ်သါလီၤလၢတၢ်မနုၤလဲၣ်. တၢ်ကစီၣ်ဟူထီၣ်သါလီၤဝဲဒၣ်လၢ ပှၤဘှီဒၣ်တဂၤအံၤန့ၣ် ဟုၣ်ခူသူၣ်ဝဲဒၣ် စီၤပၤအထူဒီး ထူပှဲၤပှဲၤတမ့ၢ်လၢၤဘၣ်နီၤ. ဖဲန့ၣ်စီၤပၤနၢ်ဟူဝဲဒၣ်တၢ်ဂ့ၢ်တခါအံၤန့ၣ် အဝဲဒၣ်ဘၣ်မၤဝဲဒၣ်ဒ်လဲၣ်, မ့ၢ်ယထူပှၤတဂၤအံၤဟုၣ်ထဲလဲၣ်, ဒီးထူမ့ၢ်အဝဲဒၣ်ဘှီန့ၢ်အထဲလဲၣ်, အဲၣ်ဒိးသ့ၣ်ညါအဃိသတး လဲၤဝဲဒၣ်လၢအခံမံၤဒံ လၢမ့ၢ်ဒၣ်ပှၤကူၣ်ဘၣ်ကူၣ်သ့တဂၤအအိၣ်လီၤ. အခံမံၤဒံဖဲအနၢ်ဟူဝဲဒၣ်စီၤပၤတၢ်ဟဲအးအီၤတၢ်ဖံးတၢ်မၤဖးဒိၣ်တခါအံၤလၢခိၣ်သလုးလၢအိၣ်ဒီးထူခိၣ်သလုးတဖျၢၣ်အံၤ, စီၤပၤနၢ်ဟူဝဲဒၣ်လၢပှၤဘှီတဂၤဟုၣ်ဝဲဒၣ်ထူအဟုၣ်ထဲလဲၣ်, နသး prove န့ၢ်ယၤ, နသးဒုးနဲၣ်န့ၢ်ယၤ. အခံမံၤဒံဆိကမိၣ်ဒီတနံၤတန့ၢ်ဘၣ်, ဆိကမိၣ်ဝဲဒၣ်ဒီတဟါတန့ၢ်ဘၣ်, ဖဲန့ၣ်အခိၣ်သးဃံကိၢ်ထီၣ်ဝဲဒၣ် ဒီးဝဲဒၣ်လဲၤစုၣ်လီၤအသးလၢ ထံစလိၤ လၢအဝဲသ့ၣ်လုၢ်ထံ ထံအကီၢ်သ့ၣ်တဖၣ် အဝဲသ့ၣ်လုၢ်ထံလၢစလိၤပူၤ, လဲၤစုၣ်လီၤအသးခုယူၢ်ကနၣ်ဒီတဂၤဘျီန့ၣ် နၢ်ဟူဝဲဒၣ်ထံလီၤဝဲဒၣ်လၢတၢ်ကပၤ, ဖဲန့ၣ်အခိၣ်နူာ်န့ၣ် သ့ၣ်နီၣ်အီၤ ထံလၢမုၢ်ကတၢ်ပၢနုာ်ဃာ်အီၤတခါအံၤန့ၣ် ယလဲၤနုာ်ဝဲဒၣ်ဘျီန့ၣ် ဒ်သိးယဲယနုာ်ကတြီၤအဂီၢ်န့ၣ် အဝဲဒၣ်ဘၣ်ထုးထီၣ်ဝဲဒၣ် အသးတနီၤလၢယကတြီၤအဂီၢ်လီၤ. ဖဲန့ၣ်မးအဝဲသ့ၣ်ညါဝဲဒၣ် တဘျီဃီဂဲၤဆၢထၢၣ်ဃ့ၢ်ဘ့ၣ်ဆ့လီၤ. ယမၤန့ၢ်တၢ်စံးဆၢလံ. အဂ့ၢ်ဒ်လဲၣ်, တနံၤညါအံၤ ယကဟံးန့ၢ်ထူတကျိာ် လၢစီၤပၤဟ့ၣ်လီၤဝဲဒၣ်ထဲသိးခိၣ်သလုးတခါအံၤ, ဒီးခိၣ်သလုးလၢဘၣ်တၢ်ဘှီန့ၣ် ယကပာ်လီၤလၢထံကျါ, ဒီးထံအဟးထီၣ်ထဲလဲၣ်န့ၣ် မ့ၢ်ဝဲဒၣ်ပှၤတဂၤအံၤ ဟုၣ်ဝဲဒၣ် တၢ်လၢစီၤပၤအခိၣ်သလုးအပူၤထဲလဲၣ်. အဃိသတးအဝဲအခံမံၤဒံအနံၣ်ယၤမးန့ၣ် ဟဲပၢၢ်လီၤဝဲဒၣ်ဒီးတုၤမုၢ်မဆါတနံၤထံးဘၣ်တၢ်သူဒံးအီၤလၢ တၢ်သူၣ်တၢ်ဒွးသ့ၣ်တဖၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် နစုၣ်လီၤနသး လၢကစၢ်ယွၤအပူၤထဲလဲၣ်လံ, လၢနတၢ်ဒဲးဘးသ့ၣ်တဖၣ်ကဂၢ်လီၤကွံာ်အသးဒ်သိးတနံၤညါအံၤ တၢ်သ့စီကွံာ်နၤလၢထံ မ့ၢ်နမ့ၢ်နတယၢၢ်လၢအဟးထီၣ်ကွံာ်လၢအမ့ၢ်ဒၣ် တၢ်လၢအကြၢးဒီးနၤလၢအတယၢၢ်ထံန့ၣ် မ့ၢ်အိၣ်ထဲလဲၣ်န့ၣ် မ့ၢ်တၢ်လၢပဘၣ် ထိၣ်လီၤက့ၤပသးန့ၣ်လီၤ. အဃိဖဲကစၢ်အကလုၢ်ကထါလီၤဝဲဒၣ်လၢ ပကထံၣ်ဘၣ်ဒၣ်ဖဲစီၤဒၤနံးယ့လးအစိၤန့ၣ်, မန့ၤမန့ၤတက့ၢ်လၢအူပၢ်စံး, တၢ်စိာ်နၤလၢစီၤပီၢ်ပူၤ နတဃၢဘၣ်. တနံၤညါအံၤကစၢ်ယွၤတစိာ်ဝဲဒၣ်ပ body weight ဘၣ်. ကစၢ်ယွၤစိာ်ဒၣ်တၢ်စိာ်နသး. အဃိန့ၣ်တနံၤညါအံၤ မ့ၢ်ပအိၣ်ကတဲာ်ကတီၤပသး လၢကစၢ်ယွၤအစီၤပီၢ် လၢကစိာ်ဝဲဒၣ်ပသးကစီဒီဧါ. တၢ်အရ့ဒိၣ်ဝဲဒၣ်ဒိၣ်မး လၢတနံၤညါအံၤ ပကအိၣ်လၢကစၢ်ယွၤအကလုၢ်ကထါပူၤ ဘၢဘၢဘံၣ်ဘံၣ်, ဒ်သိးပဝဲသ့ၣ်တဖၣ် ပကသ့ၣ်ညါဝဲဒၣ် ပကမ့ၢ်ပှၤသ့ၣ်တဖၣ်လၢ ဒ်သိးမုၢ်အပိာ်မုၣ်တဂၤအံၤ မၤန့ၢ်ဝဲဒၣ်ထံမူခဲလၢာ်ခဲဆ့လၢကစၢ်ခရံာ်ဟ့ၣ်အီၤန့ၣ်လီၤ. အဃိသတးန့ၣ် ပကကွၢ်လၢလံာ်စီဆှံပူၤစ့ၢ်ကီးန့ၣ်လီၤ. ပထိၣ်ဝဲဒၣ်စိၤဆၢကတီၢ် ဒီးပထိၣ်ဝဲဒၣ်ဒီးကစၢ်အကလုၢ်ကထါဒီးပထိၣ်စ့ၢ်ကီးဒီး မုၢ်မဆါတနံၤန့ၣ်လီၤ. ပမ့ၢ်ကွၢ်လၢလံာ်စီဆှံပူၤ သုကအိၣ်စီၤနၤမး လၢလံာ်ခံစီၤပၤအဆၢဒိၣ် 5 ပူၤန့ၣ် အဝဲဒၣ်မ့ၢ်ပှၤတဂၤလၢဆါဝဲဒၣ်ဒီးတစိၤသးဘျါက့ၤတသ့လၢၤဘၣ်, အကသံၣ်လၢတအိၣ်ဘၣ်ဖဲန့ၣ်အခါ, မ့မ့ၢ်နာ်က့သုးခိၣ်ဖးဒိၣ်တဂၤဘၣ်ဆၣ် တၢ်လၢအမၤဘျါက့ၤအီၤန့ၣ်အိၣ်ဒၣ်တၢ်မနုၤလဲၣ်, ဘၣ်လဲၤစံၣ်လီၤသးလၢဝံကလုၢ်ကထါ လၢထံကျိနွံဘျီန့ၣ်လီၤ. တၢ်လၢလံာ်စီဆှံအဲၣ်ဒိးဒုးန့ၣ် မ့ၢ်နနာ်ကစၢ်ယွၤအကလုၢ်ကထါထဲလဲၣ်ဒ်တနံၤညါအံၤအတဲနၤဒီးနမၤလံဧါ. တနံၤညါအံၤ ဖဲသုးဖိသ့ၣ်တဖၣ်ဝ့ၤဝီၤဒၣ်ဖဲတၢ်ပၢတၢ်ပြးသီသီအခါန့ၣ် ပသ့ၣ်နီၣ်ဒ် ဟံၣ်တဖျၢၣ်ဘါယွၤ, ယဲဒ် ယတလဲၤတတုၤဘၣ်ဘၣ်ဆၣ်ယနၢ်ဟူက့ၤလီၤ. တဲဝဲဒၣ်အသရၣ်မုၣ်တဂၤစံၣ်တဲၤတဲလီၤတၢ်တဲဒၣ်, ပပျံၤတၢ်အလီၢ်တအိၣ်ဘၣ်. ကစၢ်ယွၤမ့ၢ်ပှၤလၢအဒီတဒၢပှၤလီၤ. စံၣ်တဲၤတဲလီၤတၢ်အါယၤပါယၤ ပှၤလၢအနၢ်ဟူသ့ၣ်တဖၣ်မၤန့ၢ်တၢ်ဂံၢ်တၢ်ဘါ. ဖဲန့ၣ်အဖိမုၣ်သးကဟဲစိာ်အီၤ တဲအဖိမိၢ်ဟဲစိာ်နၤတဘူၣ်ဘၣ် လၢဟံၣ်မဲာ်ညါအိၣ်ထဲသံလီၤ. တဲဒၣ် ယတက့ၤလၢၤဘၣ် ယက့ၤတဘူၣ်ဘၣ်. တနံၤညါအံၤ မ့ၢ်တၢ်တခါလၢသိၣ်လိပဝဲသ့ၣ်တဖၣ် အဝဲဒၣ်တဲဝဲဒၣ်ကစၢ်ယွၤမ့ၢ်ပတၢ်ဒီတဒၢလီၢ်လီၤ. ဘၣ်ဆၣ်က့ၤဝဲတဘူၣ်ဘၣ်. အဃိန့ၣ် တနံၤညါအံၤ မ့ၢ်နနာ်လီၤကစၢ်ယွၤထဲသိးနကမၤန့ၢ်ပထမစုလီၤ. ဘၣ်ဒိဘၣ်ထံးဒီးစဲးဒီး ပှၤတနီၤနီၤဒၣ် ယွၤမ့ၢ်ယလဲၤလ့ ယွၤမ့ၢ်ယတိၢ်လီၤ ရူးဝဲဒၣ် ဘၣ်ဆၣ်ရူးလၢတၢ်ကပာ်ဝဲဒၣ် တၢ်အိၣ်ဒီးခိၣ်ဒီးစံလၢတၢ်အိၣ်ခိၣ်ရူးလီၤ ဘၣ်ယွၤထဲတမၤန့ၢ်ပထမစုအဃိရူးလံာ်စီဆှံလီၤ. မ့ၢ်လံာ်စီဆှံန့ၣ် တမ့ၢ်ဝဲဒၣ်ထဲနကမၤန့ၢ်ပထမစုအဂီၢ်ဘၣ်. လံာ်စီဆှံန့ၣ်မ့ၢ်ဝဲဒၣ် နတဘၣ်နၢၤအီၤဘၣ်, မ့တမ့ၢ်ကဘၣ်ကၢၤနၤန့ၣ်လီၤ. ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် စီၤနၤမၣ် မတမ့ၢ်မ်ပှၤစူၢ်က့ၤနာ်က့ၤတၢ်လဲၣ်. ခီဖျိလၢအံၣ်စရ့လးမုၣ်တဂၤအံၤ လဲၤအိၣ်ဝဲဒၣ်လၢအဟံၣ်အဃိန့ၣ်, အဝဲဒၣ်နာ်ဝဲဒၣ်ပိာ်မုၣ်တဂၤအံၤဒီး ဖိသၣ်မုၣ်တဂၤအံၤဒီး လဲၤဝဲဒၣ်လၢဝံအလံၤၡါအအိၣ်ဒီး ဝံအလံၤၡါတၢ်အိၣ်တဟဲထီၣ်, ပှၤကွဲးလံာ်စီဆှံကွဲးတၢ်ဖျါညါရှဲကတၢၢ် ပမ့ၢ်ဖးကွၢ်, အဝဲဒၣ်ဆိကမိၣ်ဝဲဒၣ် ကလဲၤဝဲဒၣ်လၢဝံအလံၤၡါအအိၣ်ဒီး ဝံအလံၤၡါကတီၢ်ဒီးဆူလၢအလိၤ, ပှၤတနီၤနီၤဘါယွၤန့ၣ် အိၣ်အတံၤကၢ်, တဲဒၣ်သရၣ်ဒိၣ်ကဘၣ်မ့ၢ်နွံဂၤ, နတီၢ်နစုဒီးအခိၣ်သးဃံတသရိာ်လၢၤ, ကဘၣ်မ့ၢ်နွံဂၤ အန့ၣ်မးတၢ်လၢထီၣ်ပှဲၤထီၣ် ယဆိကမိၣ်တၢ်တခါမ့ၢ်မ့ၢ်ဒံးဃီ, မ့ၢ်တၢ်ဟဲလၢကစၢ်ယွၤဃီ မ့ၢ်တၢ်မၤလၢပှဲၤပှၤကညီတၢ်ထံၣ်အါတဲတဘၣ်, အဃိန့ၣ် အဝဲမ့ၢ်ယၤဝဲဒၣ်ဝံတၢ်သုးခိၣ်ဖးဒိၣ်န့ၣ် ဝံအလံၤၡါကဟဲတီၢ်ဒီးဆူဖိခွါဧၢ, နၤမ့ၢ် လဲၤစံၣ်လီၤ တၢ်ကကတိၤတၢ်မုာ်တၢ်ဝံတၢ်ကတိၤတၢ်မုာ်မုာ်လီၤန့ၣ်, လဲၤစံၣ်လီၤသးထံကျိနွံဘျီ, နကဘျါက့ၤလီၤ. စိတ်ချရ, စိတ်ချကစၢ်အကလုၢ်ကထါ. အဝဲဒၣ်လဲၤလၢတြဲၤ ဝံအလံၤၡါထံၣ် ဝံအလံၤၡါမးတမၤတၢ်နီတမံၤ ပျၢ်လီၤဒၣ်အပျဲၢ်ဒၣ်လဲၤ, အဝဲအိၣ်လၢယဆိကမိၣ်ကအိၣ်ဒံးပိာ်စၢ်ဖိ ကပာ်ဃာ်စုလၢလီၢ်ခံဖိ, လဲၤတဲ လဲၤစံၣ်လီၤနသးလၢထံကျိယၤဒ့ၣ်နွံဘျီနဘျါလီၤ. တၢ်အၢထီၣ်ဝဲဒၣ်သုးခိၣ်ဖးဒိၣ် မ့ၢ်ဝဲတပာ်ကဲယၤတဒိ တကိးနံၤအလၢဟံၣ်ပူၤ, တဲဝဲဒၣ်လဲၤစံၣ်လီၤနသးထံကျိယၤဒ့ၣ်ပူၤနွံဘျီလီၤ. အဃိန့ၣ်တနံၤညါအံၤတညီဘၣ်နီၤ, နကလီၤဘျၢလၢကစၢ်အကလုၢ်ကထါဂီၢ် အဆိကတၢၢ်ဒ်နမၤဆီၣ်လီၤနသးလၢကစၢ်ယွၤအဖီလာ်လီၤ. မ့ၢ်နတဆီၣ်လီၤနသးတနံၤညါအံၤ နတလီၤဘျၢဘၣ်. တနံၤညါအံၤပဝဲသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ် ပဘျၢပသးလၢထံဒ်ပလီၤဘျၢ, ဘၣ်သ့ၣ်သ့ၣ်လၢထံကျါနကလီၤဘျၢ ဘၣ်ဆၣ်လၢကစၢ်ယွၤအကလုၢ်ကထါဒ်စိတ်ချ, တနံၤညါအံၤနမ့ၢ်တဆီၣ်လီၤသးနတလီၤဘျၢဘၣ်. နမ့ၢ်တလီၤဘျၢဘၣ်ဒ်တနံၤညါအံၤ အဝဲဒၣ်စ့ၢ်ကီး မၤတၢ်မျးကယၤပှဲၤပှဲၤလၢနၤတသ့ဘၣ်. စီၤမ့ၡါ စီၤၡၤဒြး စီၤအဘ့းဒၤနကိာ်န့ၣ် ပထံၣ်ဘၣ်ဝဲဒၣ်လီၤ. အဝဲသ့ၣ်တဖၣ်လီၤဘျၢလၢကစၢ်အကလုၢ်ကထါ ကၠၢ်ကၠၢ်နးနးလၢတၢ်ကွၢ်ဆၢၣ်မဲာ်အဆၢကတီၢ်, ဒီးအဝဲသ့ၣ်တဖၣ်ဖဲတၢ်ကွၢ်ဆၢၣ်မဲာ်အဆၢကတီၢ် ယကွၢ်ဝဲဒၣ်အဝဲသ့ၣ်အသ့ၣ်န့ၣ်, ယကွၢ်ဝဲဒၣ်အဝဲသ့ၣ်အ movie န့ၣ် ယသဘောကျအဃိ ယကွၢ်ထီဘိလီၤ. ဖဲပှၤဖီၣ်ဆၢထီၣ်အစုန့ၣ် ရူဝဲဒၣ် တုၤယလဲၤဘၣ်လၢတၢ်သံကဒုကစၢၢ်ကဆူပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. လံာ်စီဆှံသီၣ်ထီၣ်ဝဲဒၣ်လၢအကိာ်ပူၤဒ်န့ၣ်လီၤ. ယမိၢ်ဖဲယပာ်စူၢ်က့ၤသးခါအကိာ်ပူၤထီၣ်ဒၣ်, တမ့ၢ်မးပတအဲၣ်လီၤပသးန့ၣ် ပအဲၣ်လီၤပသးဒီး အဝဲသံဒီးမ့ၢ်ဒၣ်ပှၤလၢကစၢ်ယွၤအဲၣ်အီၤအါန့ၢ်ယၤလီၤ. တပာ်ဒံးပာ်ကမၣ်ကစၢ်ယွၤအဃိ တနံၤအံၤ ဝဲသတူၢ်ကလာ်တၢ်မနုၤဟဲထီၣ်လၢပထးခိၣ်လဲၣ်. သတူၢ်ကလာ်လံာ်စီဆှံဟဲထီၣ်ကစီဒီဧါ. တနီၤနီၤယၤလၢ မုၣ်ကီၤလံၢ်လီၤတဲာ်, မုၣ်ကီၤလံၢ်မ့ၢ်လီၤတဲာ်ကိးညါဒံး တနီၤနီၤတၢ်ပှၤယၤအိၣ်အမျိုးမျိုး အဃိသတးန့ၣ် တနီၤယၤဟဲထီၣ်လၢတၢ်ဆိၣ် အဃိန့ၣ် တနံၤအံၤပထးခိၣ် ဒီးတၢ်အိၣ်လၢပပူၤန့ၣ် မ့ၢ်တၢ်လၢဟဲထီၣ်လၢပထးခိၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ, အဝဲဒၣ်အပျဲၢ်သ့ၣ်တဖၣ်တဲသရၣ်ဧၢ, မ့ၢ်ကီန့ၣ်အံၤနကမၤတမံၤ, အခဲအံၤအိၣ်ဒၣ်နဒိကနၣ်လီၤ, ဝံကလုာ်ဒီးလဲၤဆူၣ်လီၤနသးလီၤ. ထံကျိမးတကဆှီန့ၣ် တလိၣ်ထံကျိကဆှီဘၣ်, အလိၣ်လၢနကနၣ်ကစၢ်ယွၤကလုၢ်ကထါ. အဝဲမးတဟဲထီၣ်တဲန့ၣ် တလိၣ်လၢအဝဲဒၣ်ဟဲထီၣ်တဲဘၣ်, အလိၣ်လၢနကနၣ်ကစၢ်ကလုၢ်ကထါလၢနၢ်ဟူနကမူထွဲ. ဒီးအဝဲဒၣ်လဲၤဆူၣ်လီၤသး တဘျီဒုတလီၤဆီဘၣ်, ခံဘျီတလီၤဆီ, နွံဘျီတဘျီန့ၣ် တၢ်လၢအတၢ်အိၣ်မူပူၤလံာ်စီဆှံအဖံးန့ၣ် ဟဲက့ၤဝဲဒၣ်ဒ်ပှၤအိၣ်ဖျဲၣ်သီဖိသၣ်အဖံးဒီးစၢ်ဘုလုၢ်ဖိ ဝဲပဘ့ၣ်က့ၤတိၢ်နီၣ်အံၤ, ပှၤသးပှၢ်န့ၣ်ပှၤန့ၣ်ဘ့ၣ်လီၤစဲၤလီၤ. မ့မ့ၢ်စီၤနၤမၣ်က့ၤမၤန့ၢ်ဝဲတၢ်မနုၤလဲၣ်, တၢ်အသီလၢခရံာ်အပူၤ. အဃိပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် တၢ်တခါန့ၣ်နၤဧၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤ, မ့ၢ်အိၣ်လၢကစၢ်အကလုၢ်ကထါအပူၤအဃိသတး, ယိၤဟၣ်အဆၢဒိၣ် 15 အဆၢဖိ 1 တုၤလၢ 7 န့ၣ်, သုမ့ၢ်အိၣ်လၢပကရူၢ်ခဲလၢာ်, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤန့ၣ်, ဖဲဒၣ်သုသးသုကဃ့တၢ်, ဒီးသုကမၤန့ၢ်လီၤ. အဃိတနံၤအံၤတၢ်ဝဲဒၣ်ခံခါ, တၢ်အိၣ်လၢကစၢ်ယွၤအပူၤ, ဒီးကစၢ်ယွၤအတၢ်အိၣ်လၢပပူၤ. Billy Graham အပှၤတဂၤဟဲလၢအအိၣ်, တဲဝဲဒၣ်ဒ်, သရၣ်ဧၢ, လံာ်စီဆှံကွဲးဒၣ်တခါတယၤတလိၣ်ဝဲ, လံာ်စီဆှံန့ၣ်ကွဲးဒၣ်အိၣ်ထဲတယၤလိၣ်ခဲလၢာ်လီၤ ဘၣ်သုကိးဒံး. စီၤယိၤနါတဂၤအိၣ်ဝဲဒၣ်လၢညၣ်ဖၢပူၤ 3 သီ, တသံဖဲန့ၣ်, အဝဲဒၣ်ဟဲက့ၤထီၣ်ဝဲဒၣ်, ဖဲန့ၣ် Billy Graham တၢ်သံကွၢ်, နဲနဆိကမိၣ်ဒ်လဲၣ်, ယတဆိကမိၣ်တၢ်နီတမံၤဘၣ်. တၢ်လၢလံာ်စီဆှံကွဲးဝဲဒၣ်န့ၣ်, စီၤယိၤနါအိၣ်ဝဲဒၣ်လၢညၣ်ဖၢပူၤ 3 သီ, ဒီးဘါထုကဖၣ်ဒီးစံးဘျုးက့ၤဝဲဒၣ် ဟဲက့ၤထီၣ်လံာ်စီဆှံကွဲးဒ်န့ၣ်အဃိ ယနာ်ဒ်န့ၣ်လီၤ. လံာ်စီဆှံမ့ၢ်ကွဲးဒၣ်ညၣ်ဖးဒိၣ် အိၣ်ဝဲဒၣ်လၢစီၤယိၤနါအဟၢဖၢပူၤ လံာ်စီဆှံမ့ၢ်ကွဲးဒ်န့ၣ် ယကနာ်လီၤ. အဂ့ၢ်ဒ်လဲၣ်, လံာ်စီဆှံကွဲးအဃိသတး လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤလီၤ. ပမ့ၢ်ဆဲးဖးကွၢ်ဝဲဒၣ်ဖဲန့ၣ် တဲဝဲဒၣ် ယိၤဟၣ်အဆၢဒိၣ် 1 လီၤ. အဃိသတးန့ၣ် ယိၤဟၣ်အဆၢဒိၣ် 1 န့ၣ် မ့ၢ်လံာ်စီဆှံတဆၢလၢမၤဂၢၢ်မၤကျၢၤတနံၤအံၤ ပဝဲပှၤခရံာ်ဖိသ့ၣ်တဖၣ်တဲလဲၣ်, အဝဲဒၣ်န့ၣ်အိၣ်ဒီးယွၤလၢထံးလၢသီလီၤ. ကယဲၢ်တၢ်ခဲလၢာ်ခဲဆ့အံၤကဲထီၣ်ဝဲလၢအစုပူၤ, ဒီးတၢ်လၢအကဲထီၣ်ဝဲန့ၣ် တကဲထီၣ်ဘၣ်လၢအစုပူၤဒီး တအိၣ်ဘၣ်နီတမံၤဘၣ်. တနံၤညါအံၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢပကိးထီၣ်ကစၢ်ယွၤလၢအဘၤပၢ်အံၤန့ၣ်, တနံၤညါအံၤပအိၣ်လၢကစၢ်ယွၤအစုပူၤ နနာ်ကစီဒီဧါ. နမ့ၢ်နာ်လၢနအိၣ်လၢကစၢ်ယွၤအစုပူၤန့ၣ် တနံၤညါအံၤ နဆီၣ်လီၤနသးလၢအမဲာ်ညါအံၤဒီး တၢ်လီၤဆီမၤသးဒ်စီၤနၤမၣ်ဝဲဒၣ် စံၣ်လီၤဘျၢလီၤသးလၢထံကျါ ကၠၢ်ကၠၢ်နးနးဒီး တၢ်ဆီတလဲမၤသးလၢအဝဲဒၣ်အဂီၢ်န့ၣ်လီၤ. ပကကွၢ်ကဒီး လံာ်မၤတၢ်အဆၢဒိၣ် 16, တဟါညါယဃုအါဝဲဒၣ်လၢလံာ်မၤတၢ်ဘၣ်မနုၤလဲၣ်, တၢ်မၢဖိစိၤန့ၣ် အဝဲသ့ၣ်တဖၣ်တၢ်သံကွၢ်သ့ၣ်တဖၣ်အံၤအါဝဲဒၣ်အဃိန့ၣ်လီၤ. ပကကွၢ်ဖဲလံာ်မၤတၢ်အဆၢဒိၣ် 16 အဆၢဖိ 31 အံၤစ့ၢ်ကီး ပဝဲသ့ၣ်တဖၣ် ပ use ထူးတၢ်ထီဘိန့ၣ်လီၤ. ကဲ ပကကွၢ် 16:31 န့ၣ်တဲဒၣ်ဒ်လဲၣ်. စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်, ဒီးနကတုၤလၢတၢ်အုၣ်က့ၤခီၣ်က့ၤ နဲဒီးနပှၤဟံၣ်ဖိလီၤ. တၢ်ဒိးဘျၢ, တၢ်လၢတၢ်ဒိးဘျၢန့ၣ် ပှၤတဒိးဘျၢဝဲဒၣ်တဝာ်ဖိဘၣ်. နာ်က့ပလဲၤလၢအမဲရကၤ ဒုးဘျၢပှၤလၢယ့ၣ်ကၣ် ဖိသၣ်ဂဲၤလိာ်ကွဲယ့ၣ်ကၣ်လီၤ, နဘျၢခဲလၢာ်တဝာ်ဘၣ်ဆီၣ်လီၤလၢမဲာ်ညါတပၤ. အဃိန့ၣ် တနံၤအံၤအဃိသတးယတဲန့ၣ် တၢ်ဒိးဘျၢ, ယဲတၢ်မိၣ်ဘျၢဘူၣ်သးထံဒ်သိး ဖဲပသုသရၣ်ဒိၣ်မနၤၡိ အဝဲဒၣ် မ့ၢ်ယဆိကမိၣ်ဝဲဒ်ကဘျၢဘၣ်လၢထံဒ်သိးပဝဲသ့ၣ်တဖၣ်ပဘျၢလီၤ. လၢပဖုသရၣ်မူလၢအစိၤ ယမ့ၢ်ဖးကွၢ်က့ၤအဝဲတၢ်ကွဲးန့ၣ် တၢ်မုာ်ဘၣ်ယၤ, တၢ်ကဘျၢထံအိၣ်ဂၤ 200 ဘျဲၣ်, နဘျၢတဂၤနဘျၢကဃီ ဒီးဝးကီၢ်နၤကီၢ်တၢ်ခုၣ်ဒိၣ်မး, ဖဲန့ၣ်အဝဲဒၣ် ဘၣ်မၤဝဲဒၣ်ဒ်လဲၣ်န့ၣ် မၢဒၣ်တၢ်ဖိသၣ်ပှၢ်အိၣ်လၢဝးဘၣ်ဃီဒီးဂၤ, အဝဲအိၣ်လၢတၢ်ကသးဝံၤဒီးဝး, ယတၢ်မိၣ်ဘျၢသးထံဒ်န့ၣ်စ့ၢ်, အဝဲအိၣ်လၢတၢ်ကသးလၢထံကျိကသးလၢန့ၣ် ဖီၣ်တၢ်ဖိသၣ်ပှၢ်တဂၤ, ပှၤလၢကဘျၢထံဖီၣ်ဃာ်ဝး, ပှၤလၢကဘျၢထံဖီၣ်ဃာ် တၢ်တဘျီန့ၣ်ဘျၢအဂၤ 10 ဂၤ 10 လံတဖၣ် အဂၤ 10 လံတဖၣ် အဂၤ 10 န့ၣ်, အဝဲဒၣ်ဟ့ၣ်လီၤကလုၢ်ခဲလၢာ်ခရံာ်မံၤအဃိဘျၢလီၤဘျီ, အါဆီၣ်လီၤတၢ်ဖိသၣ်ပှၢ်လၢနပၢ်ဆီၣ်လံပၢ်ဆီၣ်ပှၤဘျၢဘျီအဂၤ 10 ယူၢ်ဒီး ဟဲက့ၤပာ် တၢ်ဒိးဘျၢမ့ၢ်ဒၣ် baptism မ့ၢ်ဒၣ်တၢ်လီၤဘျၢဝဲဒၣ်လီၤတံၢ်လီၤဆဲးလၢတၢ်မနုၤလဲၣ်. ကယဲၢ်မ့ၢ်တၢ်ဒဲးဘးလၢဘၣ်ထွဲဒီးပဝဲသ့ၣ်တဖၣ်လၢပမၤတ့ၢ်အီၤအံၤန့ၣ် ကစၢ်ခရံာ် အဝဲဒၣ်သ့စီကွံာ်န့ၢ်ပှၤဒီးတၢ်ဂဲၤဆၢထၢၣ်ခံန့ၣ်မ့ၢ်တၢ်ဂဲၤဆၢထၢၣ်ဃုာ်ဒီးပကစၢ်ခရံာ်ဒ်မ့ၢ်ဒၣ် ပှၤအသီတဂၤအဃိန့ၣ်လီၤ. အဃိန့ၣ် ဖဲဃိာ်ဒိၣ်ဒီးဒူၣ်ဖိထၢဖိသ့ၣ်တဖၣ်အံၤန့ၣ် ပကနၢ်ဟူဘၣ် လၢမုၢ်ကလံၤစီဆှံပူၤန့ၣ်တဲလဲၣ်, ဒ်သိးနဟံၣ်ဖိဃီဖိသ့ၣ်တဖၣ် ဒီးနဲနကတံၤလၢတၢ်အုၣ်က့ၤခီၣ်က့ၤန့ၣ် စူၢ်က့ၤနာ်က့ၤ ကစၢ်ခရံာ်, ကစၢ်ခရံာ်တဲဒၣ်လဲၣ်, လဲၤလၢဟီၣ်ခိၣ်ဒီဘ့ၣ် ဒီးတၢ်မနုၤလဲၣ်, စံၣ်တဲၤတဲလီၤတၢ်သးခုကစီၣ် ဒိးဘျၢအီၤလၢ ပၢ်ဖိဒီးသးစီဆှံအမံၤပူၤတက့ၢ်. အဃိန့ၣ် တနံၤညါအံၤ ပမူပဒါဖးဒိၣ်အိၣ်တ့ၢ်ဝဲဒၣ်အံၤတခါ လၢပကဘၣ်တဲတၢ်သးခုကစီၣ်အဂ့ၢ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်လၢပှၤလၢဒိးဘျၢလီၤအသးလီၤတံၢ်လီၤဆဲးလၢကစၢ်ယွၤအပူၤသ့ၣ်တဖၣ်အံၤ ကစၢ်ယွၤအိၣ်ဒီးအကလုၢ်ကထါန့ၣ် ပမ့ၢ်ကွၢ်ဖဲယၡါယၤ 55 ပကအိးထီၣ်ကဒီး, ယၡါယၤ 55 အဆၢဖိ 1, 2 ဖဲန့ၣ် ပကထံၣ်ဘၣ်ဒၣ် ကစၢ်အတၢ်ကွဲမုာ် တမ့ၢ်ထဲၡၤမရံမုၣ်တဂၤဘၣ်နီၤ, တမ့ၢ်ထဲပှၤဝ့ၢ်ဖိဖဲန့ၣ်ဘၣ်, ကစၢ်ယွၤကွဲမုာ်ပှၤကိးဂၤဒဲးလၢကဟဲဝဲဒၣ်ဆူအအိၣ် လၢတၢ်ဒိးဘျၢလီၤက့ၤသး ဘျၢတုၤလၢကစၢ်အကလုၢ်ကထါ အတၢ်မဲာ်ညါတၢ်ဆီၣ်လီၤသးလီၤ. ကဲ ပကဖးကွၢ် ဟဲ ကယဲၢ်ပှၤလၢတၢ်သူသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. အဃိတနံၤညါအံၤန့ၣ် ထံဖျါလံ. တမ့ၢ်ထံပူၤထံဘၣ်, တမ့ၢ်စ့ၢ်ကီးစီၤယၤကိာ်အထံလၢၤဘၣ်. ထံလၢကစၢ်ခရံာ်တဲဝဲန့ၣ်မ့ၢ်တၢ်မနုၤလဲၣ်, အနီၢ်ကစၢ်ဒၣ်ဝဲ လၢပကစူၢ်က့ၤနာ်က့ၤအီၤဒီးပကမၤန့ၢ်အီၤလီၤ. ကဲ ပဆၢဖးတဲဒၣ်လဲၣ်, ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ်, ဒီးအီၣ်တၢ်တက့ၢ်. ဒီးစ့တအိၣ်အပှ့ၤတအိၣ်ဘၣ်န့ၣ်, ဟဲပှ့ၤစပံးထံ, ဒီးတၢ်နုၢ်ထံတက့ၢ်. တၢ်တခါအံၤအဲၣ်ဒိးတဲတၢ်မနုၤလဲၣ်, ယွၤအတၢ်ကိးလၢပှၤကိးကလုာ်ဒဲး လၢတၢ်ပီၢ်ယၢ်လီၤက့ၤသး, ဒီးတၢ်သ့ၣ်ညါလီၤတံၢ် ပကစၢ်ခရံာ်န့ၣ်လီၤ. အအံၤမ့ၢ်ဒၣ်ကစၢ်ခရံာ် အတၢ်ကိးဝဲဒၣ် ၡၤမရံမုၣ်တဂၤ လၢတမ့ၢ်ထဲထံဘၣ်, လၢကမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်အသိးန့ၣ် လၢဝံယၡါယၤအပူၤ ကစၢ်ယွၤအကလုၢ်ကထါအၢၣ်လီၤစ့ၢ်ကီးတၢ်လၢတၢ်မနုၤလဲၣ်, တမ့ၢ်ထဲထံလၢသုအိၣ်ဘၣ်, ထံလၢမ့ၢ်ယွၤ အဝဲဒၣ်သုကဘၣ်မၤန့ၢ်အီၤ, တကးဒံးဘၣ်န့ၣ် တလိၣ်နဟ့ၣ်အပှ့ၤဘၣ်န့ၣ်တၢ်မနုၤလဲၣ်, ဟဲလၢတၢ်ပီၢ်ယၢ်လီၤက့ၤသးနီၢ်နီၢ် တၢ်အုၣ်က့ၤခီၣ်က့ၤနပှ့ၤဘၣ်တန့ၢ်န့ၣ်, ဒီးတၢ်သ့ၣ်ညါလီၤတံၢ်က့ၤပသးလၢပမ့ၢ်ကစၢ်အပျဲၢ်အဘီၣ်သ့ၣ်တဖၣ် လၢဟးဒီးဆၢကတီၢ်နၣ်ရံၣ်အံၤ, လၢကစၢ်အကလုၢ်ကထါစံးဝဲဒၣ်, ယဲဒၣ်အံၤယမ့ၢ်ထံမူလီၤ. ပှၤလၢအအိၣ်ဝဲယၤန့ၣ် ဘၣ်ဃးဒီးတၢ်လီၤထူလီၤယိာ်န့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ ပမၤလိဝဲဒၣ်ကစၢ်အကလုၢ်ကထါ ထဲဒၣ်ဖဲလံာ်ယိၤဟၣ်အဆၢဒိၣ် 4 အဆၢဖိ 10 တုၤဝဲဒၣ်လၢ 15, ပမ့ၢ်ဆဲးကွၢ်ဒ် အိၣ်ဝဲဒၣ်ဖးအါကံ ဘၣ်ဆၣ်တၢ်လၢပအဲၣ်ဒိး highlight အီၤန့ၣ် မ့ၢ်ဝဲဒၣ်ထံ, တနံၤတနံၤတၢ်အိၣ်မူပတအိၣ်ထံတသ့ဘၣ်, ပတလုၢ်ထံတသ့ဘၣ်, ဘၣ်ဆၣ်ပှၤတနီၤနီၤလုၢ်ဒၣ်ထံ လုၢ်ခုၣ်ဒၣ်အသးလီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးန့ၣ် အဝဲသ့ၣ်တဖၣ် ကဒံကဒါသ့လီၤ. ဘၣ်ဆၣ်ပှၤလၢအဒိးဘျၢလီၤအသး လၢကစၢ်အကလုၢ်ကထါ, လုၢ်ဝဲဒၣ်ထံလၢမ့ၢ်ကစၢ်အကလုၢ်ကထါ, ဒီးသ့ၣ်ညါဝဲဒၣ်ကစၢ်ယွၤလၢမ့ၢ်ဒၣ်ထံမူနီၢ်နီၢ်, ဒီးမၤန့ၢ်အီၤဒီး စူၢ်လီၤအသးလၢကစၢ်အကလုၢ်ကထါလၢအတၢ်ကတိၤတၢ်ဒီးအံၤဒ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ် ကစၢ်ယွၤဟံးန့ၢ်မူဒါခဲလၢာ်ဒီး စံးထီၣ်စီၤနၤမၣ်တၢ်ဆါဘျါက့ၤဝဲဒၣ်, ဒ်သိးသုးခိၣ်တဂၤမၤန့ၢ်တၢ်အုၣ်က့ၤခီၣ်က့ၤအသိးန့ၣ်, တနံၤအံၤကစၢ်ခရံာ်ကွဲးပှၤကိးဂၤဒဲး အဝဲမ့ၢ်ဝဲဒၣ်ထံ လၢပဝဲသ့ၣ်ကိးဂၤဒဲးပဂီၢ်, လၢပကမ့ၢ်ပှၤလၢ ဆီၣ်လီၤအသးလၢအမဲာ်ညါ, ဒီးလဲၤသကိးတၢ်လၢတၢ်မၤနၢၤတၢ်, ခီဖျိလၢတၢ်ဒိးပၢဒိးဆှၢပသးလၢအီၤန့ၣ် မ့ၢ်ဝဲဒၣ်တဟါညါအံၤ ပမၤလိဝဲဒၣ်ကစၢ်ယွၤအကလုၢ်ကထါလီၤ. မ်ကစၢ်အကလုၢ်ကထါ လၢမ့ၢ်ဝဲဒၣ်ယွၤလၢမ့ၢ်ထံအံၤန့ၣ် ကဒိးဘၢပတၢ်အိၣ်မူ ဒီးပကဒိးပၢဒိးဆှၢပသးလၢအကလုၢ်ကထါတၢ်နဲၣ်ပှၤကျဲန့ၣ်တက့ၢ်. တၢ်ဘျုးဒိၣ်မးလီၤ.